တဟါညါအံၤ ပသးခု လၢပအိၣ်ဒီးတၢ်ခွဲးတၢ်ယာ် လၢပကမၤလိဘၣ်ကစၢ်ယွၤအကလုၢ်ကထါ လီၤဆီဒၣ်တၢ် လၢမုၢ်လွံၢ်နံၤဟါဒ်န့ၣ် ပအိၣ်ဒီးတၢ်ခွဲးတၢ်ယာ်ဖးဒိၣ်တခါ လၢပဝဲကိးဂၤဒဲးအဂီၢ်န့ၣ်လီၤ. ဒီးတဟါညါအံၤလံာ်စီဆှံလၢပပုၢ်ဒ့ခွါသရၣ်လၢ်ဒိၣ်ထူဖး ပမ့ၢ်ကနၣ်လီၤတံၢ်လီၤဆဲးန့ၣ် မ့ၢ်သးတၢ်ဂံၢ်တၢ်ဘါဒိၣ်မး ခဲကါကျိာ်န့ၣ် ကွဲးဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ်ဒ် ယွၤသ့တၢ်လၢာ်ကစၢ်ပာ်လီၤတ့ၢ်အသးလၢကမၤတၢ်အံၤလီၤ. အဝဲယူာ်ထီၣ်ဆူလၢကစံၣ်ညီၣ်တၢ်အဂီၢ်, ဒီးပှၤထုးက့ၤအီၤတန့ၢ်ဘၣ်နီတဂၤဘၣ်. လၢပယီၤလံာ်စီဆှံန့ၣ် ကွဲးဝဲဒၣ်ဒ်လဲၣ်, ကောင်းကင်ဗိုလ်ခြေရှင် ထာဝရဘုရား၏ အကြံတော်ကို ဘယ်သူဖျက်မည်နည်း။ ထာဝရဘုရား၏ အကြံကို ဘယ်သူဖျက်မည်နည်း။ အဃိတဟါညါအံၤ ပကမၤလိသကိးယွၤအကလုၢ်ကထါပျီပျီပာ်ပာ်, အဂ့ၢ်ဒ်လဲၣ် နအိၣ်ဒီးကစၢ်ယွၤတဂၤလၢအသ့တၢ်လၢာ်လၢမတၤမးမၤဟးဂီၤအကလုၢ်ကထါတသ့ဘၣ်အဃိန့ၣ် Nothing can stop God's plan. မတၤမးဆိကတီၢ်ယွၤအတၢ်တိာ်တသ့. ယဲဒ်တဲဒ်သု သုနၢ်ဟူတၢ်ကဂ့ၢ်တခါအံၤ တၢ်မၤအသးဒီးသုလဲၣ်. ဖဲယထံၣ် လံာ်စီဆှံတဆၢအံၤဘျီန့ၣ် တၢ်ဆီလီၤသးကျၢၤမးလၢယပူၤတခါအီၤ တနံၤညါအံၤ ကစၢ်ယွၤတ့လီၤယၤ အိၣ်မးဒီးတၢ်တိာ်ဖးဒိၣ် လၢမတၤမးမၤဟးဂီၤအီၤတသ့ဘၣ်လဲၣ်. ဖဲန့ၣ်တခါယမၤန့ၢ်တၢ်စိတၢ်ကမီၤလံ. အဃိန့ၣ် တနံၤညါအံၤတၢ်မၤမူတၢ်န့ၣ်မ့ၢ်သးလီၤ. ပာ်သူၣ်ပာ်သးလၢနီၢ်သးအဂီၢ်န့ၣ်တက့ၢ်. တဟါညါအံၤလၢနီၢ်သးအဂီၢ် ပဝဲသ့ၣ်တဖၣ်ပကျဲးစၢးတၢ်န့ၣ် မ့ၢ်ဒၣ်တၢ်ဂ့ၢ်လၢကစၢ်ယွၤကတိၤတၢ်ဒီးပှၤ ပနၢ်ကဟူန့ၣ်လီၤ. ပကကွၢ်ဝဲဒၣ်တၢ်လၢပှၤကညီန့ၣ် ကူၣ်တၢ်ထီဘိတဘိယူၢ်ဃီလီၤန့ၣ် လံာ်တၢ်ကတိၤဒိသိၣ်လိပှၤဖဲကတိၤဒိအဆၢဒိၣ် 19 အဆၢဖိ 21 န့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် တၢ်ကူၣ်ထီၣ်ဖးလီၤအါမံၤ တမ့ၢ်ထဲတမံၤဘၣ်နီၤ, တၢ်ကူၣ်ထီၣ်ဖးလီၤအါမံၤအိၣ်ဝဲလၢပှၤကညီအသးကံၢ်ပူၤလီၤ. လၢနဒုၣ်နဒါအသးကံၢ်ပူၤ, ပှၤလၢအကွၢ်နၤတလိၤသ့ၣ်တဖၣ်အသးကံၢ်ပူၤ, တၢ်ကူၣ်ထီၣ်ဖးလီၤအၢသီသ့ၣ်တဖၣ်အိၣ်ဝဲလီၤ. မ့မ့ၢ်ယွၤအကူၣ်ထီၣ်တၢ်န့ၣ် အိၣ်ဂၢၢ်ဆိးကျၢၤလီၤ. နၤလၢကစၢ်ယွၤအိၣ်ဒီးတၢ်တိာ်လၢနဖီခိၣ်န့ၣ် မတၤမးမၤဟးဂီၤအီၤတန့ၢ်တသ့ဘၣ်န့ၣ်လီၤ. အဃိလံာ်စီဆှံလၢမၤဂၢၢ်မၤကျၢၤပှၤန့ၣ် ထါစံးထီၣ်ပတြီၤ 139 ဆၢဖိ 16, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, နမ့ၢ်တၢ်တလိၣ်အဆၢကတီၢ်ဒၣ်လဲာ်, ယသ့ၣ်ညါနမုၢ်နံၤမုၢ်သီလီၤ. အအံၤမ့ၢ်သးအတၢ်ဂံၢ်တၢ်ဘါလၢပဝဲသ့ၣ်တဖၣ် လၢကစၢ်ယွၤခီၣ်ထံးမဲာ်ညါသ့ၣ်တဖၣ် လၢပနၢ်ဟူကစၢ်ယွၤအကလုၢ်ကထါဒီးပကသူၣ်လီၤပသးအဂီၢ်န့ၣ်လီၤ. ဘၣ်ဆၣ်ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဒီး ပဘၣ်သ့ၣ်ညါတၢ်ဂ့ၢ်ဖးဒိၣ်တဖၣ်လၢပလဲၤခီပတာ်အီၤတသ့ဘၣ်. ဒီးတဟါညါပကထံၣ်ဘၣ်ဒၣ် ကစၢ်အပှၤ, ကစၢ်အခ့အပှၤလၢလံာ်စီဆှံပူၤသ့ၣ်တဖၣ်ပာ်ဖျါဝဲဒၣ်, ဒီးပကထံၣ်ဘၣ်ဝဲန့ၣ် စံၣ်တဲၤတဲလီၤတၢ်အဆၢဒိၣ် 3 ဆၢဖိ 11 န့ၣ်တဲလဲၣ်, ယွၤမၤကယဲၢ်, ခီပညီတၢ်ခဲလၢာ်န့ၣ်ကစၢ်ယွၤမၤလီၤ. အိၣ်ဒီးအဃံအလၤလၢအကတီၢ်ဒၣ်ဝဲလီၤ. ပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲအခီၣ်ထံး, in the beginning, တၢ်လၢကစၢ်ယွၤမၤဝဲလၢအခီၣ်ထံး တုၤလၢအကတၢၢ်, လံာ်စီဆှံသုက အခီၣ်ထံးပၢၢ်လၢအကတၢၢ်, တၢ်လၢကစၢ်ယွၤန့ၣ် စးထီၣ်ဒီးအဝဲလီၤ. မၤကတၢၢ်တၢ်ဒီးအဝဲလီၤ. အဃိ ဧ့ၤဘြံၤဆၢဒိၣ် 13 ဆၢဖိ 8 န့ၣ်တဲလဲၣ်, အဝဲဒၣ်မ့ၢ်ဒၣ်ကးခီၣ်ထံးဒီးဂၤကတၢၢ်, တၢ်အခီၣ်ထံးဒီးတၢ်အကတၢၢ်န့ၣ်လီၤ. အအံၤမ့ၢ်ဝဲဒၣ်တၢ်တခါလၢလံာ်စီဆှံဒုးနၢ်ပၢၢ်ပှၤတဲဒၣ်, တၢ်လၢကစၢ်ယွၤမၤဝဲလၢအခီၣ်ထံး တုၤလၢအကတၢၢ်န့ၣ် ပှၤကညီအနၢ်တပၢၢ်နီတဂၤဘၣ်. ဘ့ဒ့သရၣ်သ့ၣ်ညါတသ့ဘၣ်, ပှၤဖးတၢ်မံမီၢ်သ့ၣ်ညါတသ့ဘၣ်, ပှၤသ့ၣ်ညါသ့ကစၢ်ယွၤအတၢ်ရဲၣ်တၢ်ကျဲၤန့ၣ် မ့ၢ်ဒၣ်ထဲယွၤတဂၤဒီးပဝဲလၢအိၣ်လၢအဖိအလံၤသ့ၣ်တဖၣ်လၢကစၢ်ယွၤမၤတၢ်အခီၣ်ထံးတုၤလၢအကတၢၢ်န့ၣ် ဃံလၤဝဲဒၣ်န့ၣ် ပဝဲမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပအၢၣ်လီၤအီၤန့ၣ်န့ၣ်လီၤ. အဃိန့ၣ် ပအိၣ်ဒီးတၢ်ဂ့ၢ်ခံဘီလီၤ. တနံၤညါအံၤ ပအိၣ်ဒီးတၢ်ဂ့ၢ်ဖးဒိၣ်ခံထံၣ် လၢတနံၤညါအံၤ ဘၣ်ဃးယဆိကမိၣ်တၢ်ဂ့ၢ်တခါအံၤ ပတတဲသကိးအဂ့ၢ်နီတဘျီဒံးဘၣ်ကွၢ်. ဒီးမ့ၢ်စ့ၢ်ကီးတၢ်ဂ့ၢ်ဖးဒိၣ်တခါလၢပကြၢးပာ်သူၣ်ပာ်သး, တၢ်ဂ့ၢ်တၢတခါလၢပအဲၣ်ဒိးမၤလိသကိးလၢကစၢ်အကလုၢ်ကထါလၢဟးဒီးဆၢကတီၢ်နၣ်ရံၣ်အံၤန့ၣ် မ့ၢ်ဝဲဒၣ် ယွၤအတၢ်တိာ်ကျဲၤ, ယွၤ အတၢ်တိာ်ကျဲၤ ဂၢၢ်ကျၢၤဝဲထီဘိ, ဘုရားသခင်၏ အကြံအစည်သည် အစဉ်အမြဲ အစဉ်အမြဲတည်တော်မူ၏. ကစၢ်ယွၤအတၢ်တိာ်ကျဲၤ ဂၢၢ်ကျၢၤဝဲထီဘိလီၤ. တၢ်ဂ့ၢ်ခံထံၣ်တထံၣ်လၢတဟါညါအံၤ ပကဟံးန့ၢ်မၤလိသကိးန့ၣ်မ့ၢ်ဝဲဒၣ် တၢ်သူၣ်ဖဲန့ၣ်မုၢ်ကမံၤပာ်သးထီဘိ, ထီဘိဆိထီဘိန့ၣ် ယွၤအတၢ်ကူၣ်ကျဲၤန့ၣ်ဂၢၢ်ကျၢၤလီၤ. ခံခါတခါ တၢ်သူၣ်ကညီၤသးကညီၤအိၣ်လၢပှၤလၢအပျံၤအီၤအလိၤထီဘိ, အဃိသတးတဟါညါပကမၤလိသကိးတၢ်ဂ့ၢ်ထီဘိ လၢမ့ၢ်ဝဲဒၣ်တၢ်ဂၢၢ်တၢ်ကျၢၤခံခါအံၤ လၢပကဟံးန့ၢ်သကိးကစၢ်ယွၤအကလုၢ်ကထါန့ၣ်လီၤ. ပမ့ၢ်ကွၢ်မုၢ်ကလၢလံာ်စီဆှံလၢပပုၢ်ဒ့ခွါဖးဖျါထီၣ်ဝဲဒၣ်န့ၣ် ဝံယၡါယၤဝဲဒၣ်တဲဝဲဒၣ်လံ, ယွၤအတၢ်ကူၣ်န့ၣ် မတၤမးမၤဟးဂီၤတသ့ဘၣ်. ဒီးပကထံၣ်ဘၣ်ထဲဝံယၡါယၤအပူၤလၢ်န့ၣ်တမ့ၢ်ဘၣ်. ပမ့ၢ်ကွၢ်ဝဲဒၣ်ဖဲယိၤဘး အဆၢဒိၣ် 42, လံာ်ယိၤဘးအဆၢဒိၣ် 42 အဆၢဖိ 2 ဖဲန့ၣ် ပကထံၣ်ဘၣ်စ့ၢ်ကီး စီၤယိၤဘးတဲဝဲဒၣ်ကစၢ်ယွၤလၢ အဒုးလဲၤခီဖျိအီၤတၢ်န့ၣ် တဲဝဲဒၣ်ဒ်လဲၣ်. ယိၤဘး 42 ဆၢဖိ 2 န့ၣ်တဲလဲၣ်, ယသ့ၣ်ညါလၢနသ့တၢ်လၢာ်, ဒီးတၢ်တြီနတိာ်တၢ်တသ့ဘၣ်နီတမံၤဘၣ်. ယသ့ၣ်ညါလၢနသ့တၢ်လၢာ်. တနံၤညါအံၤကစၢ်ယွၤမ့မ့ၢ်သ့တၢ်လၢာ်န့ၣ် နကမ့ၢ်မဆါတၢ်မနုၤမနုၤ, နမ့ၢ်အိၣ်လၢအဝဲဒၣ်အပူၤ နသ့တၢ်လၢာ်ဃုာ်ဒီးအီၤန့ၣ်လီၤ. အဃိပသ့ၣ်နီၣ်ဝဲဒၣ် ဖုမူလၢအတၢ်ကတိၤဖိ I am nothing, but God is everything. I am nothing plus God is everything equal to I am something. တနံၤညါအံၤ နပာ်ဖှိၣ်နသးဒီးမတၤလဲၣ်. နတၢ်ပာ်ဖှိၣ်မ့မ့ၢ်ကစၢ်ယွၤဒီး နတမ့ၢ်တၢ်နီတမံၤဒၣ်လဲာ်န့ၣ်, တနံၤညါအံၤ စီၤယိၤဘးတဲဝဲဒၣ်ဒ်လဲၣ်, ယသ့ၣ်ညါလၢနသ့တၢ်လၢာ်, နတိာ်တၢ်, တၢ်တြီနတၢ်တိာ် တအိၣ်ဝဲဒၣ်နီတမံၤဘၣ်န့ၣ်လီၤ. အဃိတနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ်ဒုးဂုာ်ကျဲးစၢးဝဲဒၣ် လၢကမၤန့ၢ်ဝဲဒၣ်ထံကီၢ်အပှၤကလုာ်ကဒိၣ်ဘၢ အတၢ်ဘူၣ်တၢ်ဘါကဒိၣ်ဘၢ, ပထံၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤ, ပထံၣ်ဘၣ်လၢစိၤဆၢကတီၢ်ခဲအံၤ, ဒီးပမ့ၢ်ကွၢ်လၢတၢ်ဒုးဒီတဘျီန့ၣ် ပထမကမ္ဘာစစ် ဒုတိယကမ္ဘာစစ် ပှၤသံဝဲဒၣ် သန်းဆို ကူစဲး ကလီ ကလး အကကွဲၢ်, အကကွဲၢ် 20 န့ၣ် တၢ်ဒုးတၢတဘျီဒီးခံတဘျီ, ဘၣ်ဆၣ်နမ့ၢ်ကွၢ်ဝဲဒၣ်လၢ Soviet Union ဒီးတရူးကီၢ်လၢအမ့ၢ် communist အဝဲသ့ၣ်ပၢတၢ်ဆူန့ၣ် ပှၤသံဝဲဒၣ်သန်း 400, ဘၣ်ဆၣ်ခဲအံၤ COVID န့ၣ် ပှၤသံဝဲဒၣ်သန်း 400 ဘျဲၣ်လံ. အဃိသတးန့ၣ် နကွၢ်စၢ်ကွၢ် လၢန့ၣ်တခါန့ၣ် ပထမကမ္ဘာစစ် ပှၤဒုးထီၣ်အသးလၢကျိန့ၣ် ပှၤသံဒၣ်သန်း 20, စးထီၣ်ဖဲ ခိၣ်နၢ်သ့ၣ်တဖၣ်ပၢတၢ်တဂ့ၤဒီး ပှၤသံဝဲဒၣ်သန်း 400, အခဲအံၤန့ၣ် coronavirus န့ၣ် ပှၤသံဝဲဒၣ်အါန့ၢ်ဒံး တၢ်သံလၢမဲာ်ညါဒံး စှၤနံၣ်လီၤ. ပတနံၤပထံၣ်ဒၣ်တၢ်ကူၣ်အၢသ့ၣ်တဖၣ်အံၤန့ၣ် အိၣ်ဝးတရံးမးပှၤလီၤ. တၢ်ဂ့ၢ်တနီၤနီၤန့ၣ် နမါတထံၣ်ဒံးအကစၢ်ဒံး နတဲဒၣ်နဘါထုကဖၣ်လၢလီၢ်ခံန့ၣ် နထံၣ်လၢ RIP. အဃိယဆိကမိၣ်တနံၤညါအံၤ တၢ်ချ့န့ၣ်ဒံး တနံၤညါအံၤတၢ်ဆါသ့ၣ်တဖၣ်မ့ၢ်ဟဲဘၣ်ဖုး ပအိၣ်လၢဟံၣ်ဘါကဘံၣ်လၢ် ဘျီပကလဲၤအိၣ်ဒ်လၢဖဲလဲၣ်. ဘၣ်ဆၣ်တနံၤညါအံၤပှၤလၢအမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤအပူၤဒုး ပတၢ်ဂၢၢ်တၢ်ကျၢၤမ့ၢ်ဒၣ် ကစၢ်ယွၤလီၤ. အဃိသတးစီၤယိၤဘးတဲဝဲဒၣ် နသ့တၢ်လၢာ် ဒီးတၢ်တိာ်လၢနတိာ်န့ၣ် မတၤမးမၤဟးဂီၤတန့ၢ်ဘၣ်န့ၣ် I know that whom I believe. စီၤပီလူးတဲဒၣ် ယသ့ၣ်ညါယစူၢ်က့ၤနာ်က့ၤမတၤလဲၣ်န့ၣ် ယသ့ၣ်ညါ. အဃိတနံၤညါအံၤ ပမ့ၢ်သ့ၣ်ညါလီၤတံၢ်ယွၤလၢပဘါအီၤန့ၣ်မ့ၢ်ဒၣ် သ့တၢ်လၢာ်လၢအိၣ်ဒီးတၢ်တိာ်လၢပှၤကညီမၤဟးဂီၤတၢ်တိာ်တသ့ဘၣ်န့ၣ် တနံၤညါအံၤ ပဝဲပကဒါစ့ယၤ တၢ်ဂီၤတအိၣ်လၢၤဘၣ်. ကစၢ်ခရံာ်ဟဲလၢအပျဲၢ်အဘီၣ်တဲဝဲဒၣ်တၢ်မနုၤလဲၣ်, မ့ၢ်ယၤလီၤ, မ့ၢ်ယၤ သုမ့ၢ်သ့ၣ်ညါ နဆိကမိၣ်လၢတၢ်တဃၣ်ဒ်ပြဿနာလီၤ. မ့ၢ်ယၤလီၤန့ၣ်မ့ၢ်ဒၣ်မနုၤလဲၣ်, သ့တၢ်လၢာ်ကစၢ်အဃိသတး မးသဲ 28 အဆၢဖိ 19 န့ၣ် တၢ်စိတၢ်ကမီၤလၢမူခိၣ် တၢ်စိတၢ်ကမီၤလၢဟီၣ်ခိၣ် ခဲလၢာ်န့ၣ် တၢ်ဟ့ၣ်လီၤယၤဝံၤလံ. 1 ယိၤဟၣ်အဆၢဒိၣ် 5 အဆၢဖိ 3, 4 န့ၣ် တဲပှၤဒ်လဲၣ်, ပှၤလၢအမ့ၢ်ယွၤအဖိန့ၣ် မၤနၢၤဟီၣ်ခိၣ်လီၤ. တၢ်မၤနၢၤလၢအမၤနၢၤဟီၣ်ခိၣ်အံၤန့ၣ် လၢတၢ်နာ်အဃိလီၤ. ဒီးတနံၤညါအံၤ ပဝဲသ့ၣ်တဖၣ် တၢ်အၢၣ်လီၤအီလီၤသ့ၣ်တဖၣ်မုာ်မးလဲၣ်. အဃိန့ၣ် တနံၤညါအံၤ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤလံာ်စီဆှံအပူၤ, တၢ်ဂ့ၢ်လၢယွၤအတၢ်တိာ်ကျဲၤန့ၣ် ပှၤကညီမၤဟးဂီၤတသ့ဘၣ်. ပှၤအံၣ်စရ့လးအဖိသ့ၣ်တဖၣ် ကစၢ်ယွၤဆှၢ ကစၢ်ယွၤမၢလီၤအတၢ် ခံမိၤၡ့, ယဲၢ်မိၤၡ့အပူၤန့ၣ် တၢ်မနုၤလဲၣ်န့ၣ် တၢ်ဂ့ၢ်လၢကစၢ်ခရံာ်တဲအီၤ ကစၢ်ယွၤတဲအီၤထီဘိန့ၣ် တဲမနုၤလဲၣ်, ပာ်ဖှိၣ်သုသးဒီးအၢၣ်လီၤထွဲကလုာ်ဂၤသ့ၣ်တဖၣ် မၤသကိးတၢ်ဒီးအီၤတဂ့ၤ. အအံၤကစၢ်ယွၤတဲမးဝဲအတၢ် တဘၣ်မၤတၢ်အၢၣ်လီၤဒီးပှၤကလုာ်ဂၤတဂ့ၤနီၤ. ပမ့ၢ်ကွၢ်ဝဲဒၣ်လၢခံမိၤၡ့ အဆၢဒိၣ် 23, 32 ဖဲန့ၣ် ပကထံၣ်ဘၣ်ဝဲဒၣ်ကနၣ်, ခံမိၤၡ့အဆၢဒိၣ် 23 အဆၢဖိ 32 ဖဲန့ၣ် ကစၢ်ယွၤအကလုၢ်ကထါတဲဝဲဒၣ်ဒ်လဲၣ်. အဝဲသ့ၣ်မ့ၢ်ဂ့ၤ အကစၢ်သ့ၣ်တဖၣ်မ့ၢ်ဂ့ၤ အၢၣ်လီၤအီလီၤတၢ်ဒီးအီၤတဂ့ၤ. တဘၣ်အိၣ်လၢနကီၢ်ပူၤဘၣ်. မ့ၢ်အကမၢနမၤကမၣ်ဘၣ်ဖုးယၤလီၤ. အဂ့ၢ်ဒ်အံၤ, နမ့ၢ်မၤအကစၢ်တဖၣ်အတၢ်ဒီး ကကဲထီၣ်တၢ်လၢပျံၤသကိးလၢနဂီၢ်လီၤ. လံာ်စီဆှံကွဲးဝဲဒၣ် တကမၣ်ဘၣ်. ဒီးကစၢ်ယွၤတဲဒၣ်န့ၣ် ကစၢ်ယွၤတဲဝဲဒၣ်အသိးကမၤဝဲလီၤ. အဂ့ၢ်ဒ်လဲၣ် ကစၢ်ယွၤန့ၣ် တတဲဝဲမးမၤဝဲဘၣ်, တဲဆိဝဲဝံၤမးမၤဝဲန့ၣ်လီၤ. ဘၣ်ဆၣ်တၢ်လၢတဟါညါယအဲၣ်ဒိးဆိကမိၣ်သကိး ဒီးတဟါညါကစၢ်ယွၤသိၣ်လိယၤလၢ ခီဖျိလၢယစၢ်ယွၤအကလုၢ်ကထါတခီအံၤန့ၣ် ကစၢ်ယွၤန့ၣ် တဲတၢ်ဝံၤမးမၤဝဲဘၣ်ဆၣ် အဖိမ့ၢ်မၤကမၣ်တၢ်လံန့ၣ် အဝဲဒၣ်ဘှီဝဲဒၣ်တၢ်သိၣ်တၢ်သီအိၣ်ဧါ. ဘၣ်သ့ၣ်သ့ၣ်တၢ်တခါအံၤ အဝဲဒၣ်အၢၣ်လီၤဒၣ် သုမၤတသ့ဘၣ်, သုမ့ၢ်မၤန့ၣ် တၢ်သ့ၣ်တဖၣ်အံၤန့ၣ် ကဟဲက့ၤကဲထီၣ်ပျံၤသကိးလၢသုဂီၢ်န့ၣ်လီၤ. တလီၤတံၢ်ဒံးဘၣ်, ခံမိၤၡ့အပူၤလီၤ. ဆဲးကွၢ်, ခံမိၤၡ့ 34 ဆၢဖိ 12 န့ၣ် ဆၢပာ်ဖျါကဒီးဒၣ်တဲလဲၣ်, ပလီၢ်နသးဒ်သိးနသုတမၤတၢ်အၢၣ်လီၤအီလီၤဒီးပှၤကီၢ်ဖိဖဲနလဲၤတၢ်န့ၣ်တဂ့ၤ. နလဲၤတၢ်, အဝဲသ့ၣ်အကီၢ်အိၣ်ပာ်စၢၤလံ. အဝဲသ့ၣ်အကီၢ်သူၣ်လီၤအသးန့ၣ် တဘၣ်မၤတၢ်အၢၣ်လီၤဒီး မၤတၢ်ဒီးအဝဲသ့ၣ်တဖၣ်တဂ့ၤ, ကကဲထီၣ်ဘၣ်ဖုး တၢ်ပျံၤသကိးလၢသုကျါလီၤ. အအံၤကစၢ်ယွၤမၢလိာ်အတၢ်, မ်လၢပှၤကညီန့ၣ် ပသးပ့ၤနီၣ်တၢ်သ့ ပဂံၢ်စၢ်ဘါစၢ်သ့, ကစၢ်ယွၤဒ်အဂံၢ်စၢ်တဘါစၢ်, မၢလိာ်ဝဲဒၣ်သပှၢ်ပှၢ်န့ၣ်လီၤ. စရီကဲခဲအံၤ ကစၢ်ယွၤတဲလံတဘၣ်မၤတဂ့ၤ, ပှၤကညီတမၤအိၣ်ကဲဧါ. ပှၤကညီတမၤအိၣ်ကဲဧါ. နဲနၤ နမၤကကဲကစီဒီ. တနံၤအံၤဒူၣ်ဖိထၢဖိလၢအပူၤဖျဲးဒီးကလုာ်ဂၤအိၣ်ဧါ. ပထံၣ်ဘၣ်လၢခရံာ်တၢ်အိၣ်ဖှိၣ်တဖုဒၣ်လဲာ် ပနီၢ်နီၢ်ပထီၣ်ပှၢ်န့ၣ်, တနီၤနီၤန့ၣ် အမါန့ၣ် ကလုာ်တမျိုး, ဝၤန့ၣ်ကလုာ်တမျိုး, ဘၣ်ဆၣ်ယသးပ့ၤနီၣ်တခါ, ပဒီပုၢ်ဝဲၢ်တဂၤ အဝဲဒၣ်ထီၣ်ပှၢ်ဒီးပယီၤမုၣ်လီၤ. ပယီၤမုၣ်မၤတမ့ၢ်ပှၤစူၢ်က့ၤနာ်က့ၤတၢ် လဲၤတကဲလီၤ. ပယီၤမၤလၢကီၢ်ပယီၤအခၢၣ်သးအညၣ်, အဝဲခရံာ်ဖိ, အဝဲဒၣ်ထီၣ်ပှၢ် အမါတစူၢ်က့ၤနာ်က့ၤတၢ်ဘၣ်, အဝဲအီၤန့ၣ်ပှၤစူၢ်က့ၤနာ်က့ၤတၢ်. ယသ့ၣ်နီၣ်ထီၣ်က့ၤတၢ်လၢအမိၢ်တဲက့ၤယၤန့ၣ်, တဲဝဲဒၣ်သရၣ်ဧၢ, သးဖိခွါတဂၤန့ၣ် သးဒဲးမုၣ်လၢအတမ့ၢ်ခရံာ်ဖိဂၤဘၣ်တဲသ့ၣ်နီၣ်အီၤ, တဲဝဲဒၣ်ဒ်လဲၣ်, ယောက်ျားရေ, နင်တို့ တနင်္ဂနွေနေ့ ရောက်ပြီ, ဘုရားသွားရှိခိုးဖို့ ပြင်ဆင်ပါလား. ပှၤတစူၢ်က့ၤတနာ်က့ၤတၢ်တဂၤ ဘၣ်တဲသ့ၣ်နီၣ်က့ၤ ပှၤစူၢ်က့ၤနာ်က့ၤတၢ်တဂၤ. အဃိတနံၤညါအံၤ ပှၤကညီနာ်က့တဂ့ၤလီၤဆီဘၣ်, ပယီၤနာ်က့တဂ့ၤလီၤဆီဘၣ်, အရ့ဒိၣ်လၢ ကစၢ်ယွၤမ့ၢ်အိၣ်လၢနပူၤဒုး တနံၤညါအံၤ နလီၤဆီလီၤ. တနံၤညါအံၤ ပှၤကညီလၢအမဲာ်ဟံးလီၤဃံၤလၢကျဲကပၤအိၣ်ပီၢ်, ပတီၢ်လံာ်စီဆှံကၠိခါန့ၣ် ပသရၣ်ကၠိခိၣ်တဲပှၤ, ပယီၤတဂၤလဲၤပာ်ဖှိၣ်သးဒီးပှၤကညီန့ၣ်, တမ့ၢ်လၢပတဲဆါပပှၤကလုာ်ဘၣ်န့ၣ်, ပှၤကညီန့ၣ် အါတက့ၢ်အိၣ်တၢ်ဘျီ အဝဲတဲဒၣ် ဟဲ, နင့်ကိုနင် ကရင်များ အောက်မေ့လို့လား, နင်အရက်သောက်တာလီပါလီ တဲန့ၣ်, စရီ ပှၤဒ်သိးပယီၤန့ၣ် တအိၣ်သံလိၤလိၤ, ပှၤအိၣ်သံန့ၣ်အိၣ်ဒၣ်ပှၤကညီတဖုလီၤ. အဃိသတးန့ၣ် တနံၤညါအံၤ မ့ၢ်တၢ်တခါလၢပဘၣ်ပာ်သူၣ်ပာ်သး, နမ့ၢ်ပှၤကညီအဃိ, နမ့ၢ်ကလုာ်ဂၤအဃိ တနံၤညါအံၤ ဒ်နတၢ်မ့ၢ်တၢ်အသိး ဒ်ကစၢ်ယွၤဟ့ၣ်လီၤနၤတၢ်မ့ၢ်တၢ်လီၤ. ဘၣ်ဆၣ်တနံၤညါအံၤ လၢနပူၤကစၢ်ယွၤမ့ၢ်အိၣ်ဒုး တၢ်ခဲလၢာ်မ့ၢ်တၢ်အဂ့ၤကတၢၢ်လီၤ. အခဲအံၤပှၤအံၣ်စရ့လးဖိစဲးနီၣ်, စီၤယိၤၡူန့ၣ်စဲးနီၣ်ဝဲန့ၣ် မ့ၢ်ပှၤတဂၤလၢစီၤမိၤၡ့သံန့ၣ် ကစၢ်ယွၤတၢ်ကီၢ်ဒီးလီၤ. ဘၣ်ဆၣ်ပကထံၣ်ဘၣ်ဖဲ လံာ်စီဆှံပူၤန့ၣ် အဝဲစ့ၢ်ကီး မၤကမၣ်တၢ်လီၤ. ပှၤကညီ မူခိၣ်တပူၤဖျဲးဒီးတၢ်အၢၣ်ဘၣ်, ပှၤကညီတပူၤဖျဲးဒီးတၢ်ကမၣ်ဘၣ်. အဃိန့ၣ် ပထံၣ်ဘၣ်ဝဲဒၣ် ဖဲန့ၣ် ဖဲယိၤၡူ ပကထံၣ်ဘၣ်ဒၣ်ဖဲယိၤၡူအဆၢဒိၣ် 9 န့ၣ် ပကထံၣ်ဘၣ်ဒၣ်ဖဲရှဲရှဲလီၤ လံာ်စီဆှံ ပမၤလိလံာ်စီဆှံ ပလဲၤဒၣ်ဒ်သိးလံာ်စီဆှံ တၢ်လၢလံာ်စီဆှံန့ၣ် မ့ၢ်ဒၣ် discovery series လီၤ. အဝဲလဲၤတယုၢ်ဝံၤ တလဲၤဝဲတကီၢ်ဝံၤ တကီၢ်တကီၢ်ဝံၤတကီၢ် နမၤလိအီၤတကတၢၢ်နီတဘျီအဃိသတး နမၤလိအီၤမုာ်ထီၣ်မုာ်ထီၣ်န့ၣ်လီၤ. ဖဲပကထံၣ်ဘၣ်ဒၣ်ဖဲ ပကထံၣ်ဘၣ်ဘၣ်ဖဲ ယိၤၡူအဆၢဒိၣ် 9 အဆၢဖိ 4 န့ၣ်တဲဒၣ်ဒ်လဲၣ်. ပကထံၣ်ဘၣ်ဒၣ်ဖဲ ပှၤအံၣ်စရ့လးဖိသ့ၣ်တဖၣ်အမံၤဒိၣ်လံန့ၣ်, အမံၤဒိၣ်လၢကစၢ်ယွၤအိၣ်ဒီးအဃိသတးန့ၣ်, ဒီးတုၤပှၤကံဘိၣ်ဖိ, တၢ်လၢပှၤကံဘိၣ်ဖိန့ၣ် မ့ၢ်ဒၣ်ပှၤဃ့ၢ်ဝံဖိန့ၣ်. ဖဲန့ၣ်ပကထံၣ်ဘၣ်ထံကီၢ်ယဲၢ်ဘ့ၣ်ဃုဘ့ၣ်အစီၤပၤန့ၣ်, အကျါန့ၣ် ပှၤကံဘိၣ်ဖိသ့ၣ်တဖၣ်န့ၣ် တၢ်လၢကံဘိၣ်န့ၣ် စီၤစုဒၣ်ဒီးပှၤအံၣ်စရ့လးဖိလဲၤတၢ်ယဲၢ်မံလးလီၤ. တယံာ်ဘၣ် ယဲၢ်မံလး. အဝဲသ့ၣ်တဖၣ်သ့ၣ်ညါဝဲဒၣ်ဒီးပာ်ဖှိၣ်ထီၣ်အသးဒ်လဲၣ်န့ၣ်, တဲဝဲဒၣ်ပှၤတဖုဒုးပမၤအီၤတနၢၤဘၣ်. ပတအဲၣ်ဒိးဒုးတၢ်ဒီး ပမ့ၢ်ဒုးတၢ်ပကသံ, ပကဘၣ်ကီဘၣ်ခဲ, ပကကဲထီၣ်အဝဲသ့ၣ်အကုၢ်တကးဒံးဘၣ်. ပထံဖိကီၢ်ဖိ ပတၢ်ဖိတၢ်လံၤခဲလၢာ်ဒီး ကဲထီၣ်အဝဲသ့ၣ်တၢ်လီၤ. အဃိန့ၣ် အဝဲသ့ၣ်တၢၣ်ပီၣ်လိာ်သးဒီးခိၣ်နၢ်သ့ၣ်တဖၣ် ပကလဲၤလီန့ၢ်အီၤ ပကလဲၤလီန့ၢ်အီၤ. တဲဒၣ်မၤအဝဲသ့ၣ်လၢလီတၢ် ဒီးတဲာ်တီဒီးဝဲဒၣ်တၢ်မနုၤလဲၣ် စပံးထံအထၢၣ် တၢ်ကံးညာ်အလီၢ်လံၤသ့ၣ်တဖၣ်. ဒ်န့ၣ်အသိးအဝဲသ့ၣ် ဒိးထီၣ်ဝဲဒၣ်ခီၣ်ဖံးလၢဘၣ်တၢ်ဆးကျးအီၤသ့ၣ်တဖၣ် ကူသိးထီၣ်အကူသိးလီၢ်လံၤ ဒီးပကထံၣ်ဘၣ်ကိၣ်လၢတၢ်အီၣ်အကျါန့ၣ်ဃ့ဝဲ, ဒီးပမ့ၢ်ကွၢ်ဝဲဒၣ်ဖဲအဝဲသ့ၣ်လဲၤတုၤလၢစီၤယိၤၡူအအိၣ်, ဒီးအဝဲသ့ၣ်အၢၣ်လီၤအီလီၤတၢ်ဒီးဒ်လဲၣ်, မၤတၢ်အၢၣ်လီၤဒီးပှၤ, ပဟဲလၢထံဂုၤကီၢ်ဂၤလီၤ. နသးကွၢ်စၢ်ကွၢ်ပစပံးထံ, နသးကွၢ်စၢ်ကွၢ်ပထၢၣ်, နသးကွၢ်ပခီၣ်ဖံး, နသးကွၢ်ပအီကံ. အဃိသတးန့ၣ် တၢ်လၢအဝဲသ့ၣ်ဃ့ဝဲဒၣ်ဒ်လဲၣ်န့ၣ် မ့ၢ်ကွၢ်ဃိးန့ၣ်တဲလဲၣ်, ပဝဲဒၣ်အံၤပမ့ၢ်နခ့နပှၤလီၤ. ဒီးစီၤယိၤၡူစံးဘၣ်အီၤ, သုမ့ၢ်မတၤလဲၣ်, သုဟဲလၢလဲၣ်. ဖဲန့ၣ်အဝဲသ့ၣ်စံးဘၣ်လဲၣ်, ပအိၣ်ဝဲဒၣ်လၢတၢ်လီၢ်ဖးယံၤ, နသးကွၢ်စၢ်ကွၢ်တၢ်လၢပမၤသ့ၣ်တဖၣ်. တၢ်လၢ 11 ဖဲန့ၣ်မ့ၢ်တၢ်, ဒီးပှၤသူၣ်က့သးပှၢ်ဒီးကယဲၢ်ပထံဖိကီၢ်ဖိခဲလၢာ် ကတိၤတၢ်ဒီးပှၤဒီးစံးဝဲဒၣ်, ဟံးန့ၢ်တၢ်အီၣ်တၢ်အီလၢသုလဲၤတၢ်အဂီၢ်, ဒီးလဲၤသဂၢၢ်အီၤဒီးစံးဘၣ်အီၤ, ပဝဲဒၣ်အံၤပမ့ၢ်သုခ့သုပှၤလီၤ. ပမ့ၢ်ဘၣ်မ့ၢ်ကုၢ်, ပကမ့ၢ်မဆါ မ်သုသုတဒုးတၢ်ဒီးပှၤတဂ့ၤ, ဒုးတၢ်ဒီးသုတလၢဘၣ်. အဃိသတးန့ၣ် ခဲကနံၣ်အံၤ အၢၣ်လီၤအီလီၤတၢ်အၢၣ်လီၤဒီးပှၤတက့ၢ်. မ့မ့ၢ်တၢ်ဒုးတခါဂၤလွဲလိာ် သုကမၢပှၤလၢပမ့ၢ်မဆါသုကုၢ်, သုကမၢမဆါပမ့ၢ်တၢ်မနုၤလဲၣ်မနုၤလဲၣ်န့ၣ်, ပဝဲသ့ၣ်တဖၣ်ပကမၤလီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ် အဝဲသ့ၣ်တဖၣ်တဃ့ဟဲဒုးတၢ်ဘၣ်. မ့မ့ၢ်တခီအဝဲသ့ၣ်ဟဲမၤဝဲဒၣ်တၢ်အၢၣ်လီၤအီလီၤ ဘၣ်ဆၣ်တၢ်အၢၣ်လီၤအီလီၤလၢအဝဲသ့ၣ်ဟဲမၤက့ၤန့ၣ် လီန့ၢ်ဝဲတၢ်, ဒီးဟဲဝဲဒၣ်န့ၣ်လီၤ. စီၤယိၤၡူ မ့ၢ်ခိၣ်နၢ်လၢအလဲၤတၢ်ဒီးကစၢ်ယွၤဘၣ်ဆၣ် ယတဲတၢ်လၢပှၤကညီန့ၣ် မၤကမၣ်တၢ်သ့. ပကထံၣ်ဘၣ်ဖဲန့ၣ် ဖဲ 14 န့ၣ်, ဒီးပှၤကညီတဖၣ်န့ၣ် ဟံးန့ၢ်အတၢ်အီၣ်တနီၤ ဒီးသံကွၢ်တၢ်လၢယွၤအထးခိၣ်, တသံကွၢ်တၢ်လၢယွၤအထးခိၣ်ဘၣ်. တနံၤအံၤ ပြဿနာ န့ၣ်မ့ၢ်ဒၣ် တသံကွၢ်တၢ်လၢယွၤအထးခိၣ်ဘၣ်. ဒီးစီၤယိၤၡူမၤတၢ်ဃူတၢ်ဖိးဒီးအီၤလီၤ. တၢ်အဓိကလၢယအဲၣ်ဒိးမၤလိသကိးဒီးပဝဲသ့ၣ်တဖၣ်တဟါညါအံၤန့ၣ် မ့ၢ်ဒၣ် စီၤယိၤၡူမၤကမၣ်တၢ်ဝံၤလံန့ၣ် တၢ်မနုၤကဲထီၣ်အသးလဲၣ်. တနံၤညါအံၤပကမၤဒ်လဲၣ်. ကစၢ်ယွၤတဲတၢ်တၢ်လီၤ. ဘၣ်ဆၣ်တမ့ၢ်အပျဲၢ်မၤကမၣ်တၢ်ဘၣ်, ခိၣ်နၢ်မၤကမၣ်တၢ်သ့စ့ၢ်ကီးန့ၣ်လီၤ. စီၤယိၤၡူမၤကမၣ်တၢ်လံ, ကစၢ်ယွၤကဘၣ်မၤဒ်လဲၣ်ခဲအံၤ. တမ့ၢ်လၢအပျဲၢ်အကျါဘၣ်, လၢခိၣ်နၢ်သ့ၣ်တဖၣ်အကျါတၢ် အၢၣ်လီၤဝံၤလံမး, တသံကွၢ်တၢ်လၢယွၤဘၣ်. တနံၤညါအံၤတဘၣ်ကဲၣ်သံကွၢ်တၢ်လၢကစၢ်ယွၤတဂ့ၤ. နကၢၣ်တဘီဒီးနတလံၣ်တဘီလီၤ. နကၢၣ်တဘီဒီးနတလံၣ်တဘီလီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်န့ၣ် စီၤယိၤၡူတမၤသံအီၤနီတဂၤဘၣ်. မ့ၢ်လၢအၢၣ်လီၤတၢ်လံ. ဒီးတၢ်အၢၣ်လီၤလၢစီၤယိၤၡူအၢၣ်လီၤန့ၣ် ကစၢ်ယွၤမၤထွဲက့ၤန့ၣ် ယကမၣ်ကမၣ်လီၤအံၤတခါလီၤ. ကစၢ်ယွၤတဲအီၤမၤတဂ့ၤနီၤ မၤတဂ့ၤအီၤန့ၣ် မၤကမၣ်ဘၣ်လံ. အဃိသတးန့ၣ် စီၤယိၤၡူအတၢ်အၢၣ်လီၤ ဒီးပှၤကံဘိၣ်ဖိလၢမ့ၢ်ပှၤဃ့ဝံဖိသ့ၣ်တဖၣ်အံၤန့ၣ် ကစၢ်ယွၤဘၣ်လူၤမၤထွဲက့ၤန့ၣ်လီၤ. ကမၣ်လံ. လၢဂီၤ, ကမၣ်လၢဂီၤန့ၣ်ဂၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ဖဲန့ၣ်ကစၢ်ယွၤတဲဝဲဒၣ်စီၤယိၤၡူဒ်လဲၣ်, ပှၤတဖုအံၤန့ၣ် မ့ၢ်လၢယတဲသုတဘၣ်မၤတဂ့ၤ, အဃိသတးသုအၢၣ်လီၤဒီးမၤတၢ်လံန့ၣ်, ပှၤတဖုအံၤသုတဘၣ်မၤသံဘၣ်. တၢ်တဖုအံၤသုတဘၣ်မၤသံဘၣ်. 27 န့ၣ်, ပမ့ၢ်ကွၢ် 27, ဖဲပကထံၣ်ဘၣ်ဝဲဒၣ် ဖဲယိၤၡူအဆၢဒိၣ် 9 အဆၢဖိ 27 န့ၣ်, ဒီးတၢ်လၢမုၢ်တနံၤန့ၣ် စီၤယိၤၡူပာ်အီၤလၢပှၤကူၣ်သ့ၣ်မုၢ်, အဝဲသ့ၣ်ဘၣ်ကူၣ်န့ၢ်သ့ၣ်မုၢ်, ဒီးပှၤဒၢးထံလၢတၢ်အိၣ်ဖှိၣ်အဂီၢ် လၢယွၤအတၢ်လုၢ်အဂီၢ်, ဖဲအလီၢ်လၢအကဃုထၢဝဲတုၤမုၢ်မဆါတနံၤလီၤ. တၢ်လၢယသ့ၣ်သဘီကၢ်ဒံးတၢ်တခါန့ၣ်လီၤ. တုၤလၢမုၢ်မဆါတနံၤအံၤ တၢ်အၢၣ်လီၤလၢစီၤယိၤၡူမၤကမၣ်တၢ်န့ၣ် ကစၢ်ယွၤ arrangement က့ၤအီၤန့ၣ်လီၤ. ကစၢ်ယွၤ arrangement က့ၤအီၤန့ၣ်လီၤ. ပှၤကညီမၤကမၣ်တၢ်သ့, ကစၢ်ယွၤမ့ၢ်တနဲၣ်က့ၤအီၤကျဲန့ၣ် ပယိၤသိခါလၢာ်လံ, ဟးဂီၤလၢာ်လံ, အဃိတနံၤအံၤတဘၣ်သးအုးဒံးတဂ့ၤ. ပှၤကညီအတၢ်တိာ်န့ၣ် လဲၤဒၣ်တၢ်တသ့ဘၣ်. ကစၢ်ယွၤကိးဂၤ နမၤကမၣ်တၢ်လံန့ၣ် အဝဲဒၣ် မၤဒ်အံၤ, မၤဒ်လဲၣ်န့ၣ် အဝဲဒၣ်ရဲၣ်ကျဲၤဝဲဒၣ်လီၤတံၢ်လီၤဆဲးန့ၣ်လီၤ. လီၤကမၢကမၣ်တဖၣ်န့ၣ်လီၤ. စီၤယိၤၡူ ဖဲအသးအိၣ် 60 န့ၣ် ဖီၣ်ထီၣ်ဝဲဒၣ်မူဒါ လၢစီၤမိၤၡ့အအိၣ်, အသးအိၣ်အနံၣ် 110 မး စီၤယိၤၡူသံ, အနံၣ် 50, အနံၣ် 50, စီၤယိၤၡူဆှၢဝဲဒၣ်ပှၤအံၣ်စရ့လးသ့ၣ်တဖၣ် တၢ်အၢၣ်လီၤတခါအံၤန့ၣ် အဝဲသ့ၣ်မၤဟးဂီၤဝဲတသ့လီၤဝး. အဂ့ၢ်ဒ်လဲၣ်, အဝဲသ့ၣ်တဖၣ် ကစၢ်ယွၤတဲအီၤအတၢ်မ့ၢ်တကနၣ်ဝဲ မ့ၢ်ကမၣ်လံဘၣ်ဆၣ်, ကစၢ်ယွၤမ့ၢ်လၢအဖိအလံၤသ့ၣ်တဖၣ်အၢၣ်လီၤတၢ်အဃိန့ၣ်, အဝဲဘၣ်မၤထွဲက့ၤဝဲဒၣ်, ဒီးဒီက့ၤဝဲဒၣ် ပှၤတဖုဒ်ယပှၤဂီၢ်မုၢ်အၢၣ်လီၤတၢ်အသိးန့ၣ်, သုတသံသုတပှၢ်အဂီၢ် ကစၢ်ယွၤဘၣ်ဟံးန့ၢ်က့ၤကဒီး မူဒါလၢကလုာ်ဂၤတဘၣ်လဲၤတၢ်ဒီးသုဘၣ်, ဘၣ်ဆၣ်က့ ကစၢ်ယွၤဘၣ်မၢအလဲၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. တၢ်ဂ့ၢ်တခါအံၤက့ၤဖျါဝဲဒၣ်ရှဲရှီဒီး ဖဲပကထံၣ်ဘၣ်ဝဲဒၣ် ဖဲတၢစီၤပၤ, ဖဲတၢစီၤပၤအဆၢဒိၣ် 9 ပကထံၣ်ဘၣ်ဝဲဒၣ်, တၢစီၤပၤအဆၢဒိၣ် 9 အဆၢဖိ 20, 21 န့ၣ်, စီၤယိၤၡူတုၤလီၤလၢစီၤပၤၡလိၤမိၣ်အစိၤန့ၣ်, စီၤယိၤၡူအစိၤတုၤလၢစီၤပၤၡလိၤမိၣ်အစိၤကွၢ်နီၤ, စီၤယိၤၡူစံၣ်ညီၣ်ကွီၢ်, စံၣ်ညီၣ်ကွီၢ်န့ၣ်အနံၣ် 300, စီၤယိၤၡူအစိၤန့ၣ်အနံၣ် 50, စံၣ်ညီၣ်ကွီၢ်အစိၤန့ၣ်အနံၣ် 300, စီၤပၤစီၤစီလူးန့ၣ်ပၢတၢ် 2 နံၣ်, စီၤပၤစီၤဒၤဝံးန့ၣ်ပၢတၢ်, မုၢ်နီၢ်, ပကထံၣ်ဘၣ်စံၣ်ညီၣ်ကွီၢ်ဝံၤ တၢ်လၢ စီၤယိၤၡူစံၣ်ညီၣ်ကွီၢ်နီၢ်ရူၤသး, နီၢ်ရူၤသးန့ၣ် ဖဲအဖျီသးဒီးစီၤပၤအခါအသးအိၣ်နံၣ် 40, ဒီးပကထံၣ်ဘၣ် ဖဲစ့ၢ်ကီးတၢ်မနုၤလဲၣ်, နီၢ်ရူၤသးဝံၤဘျီတၢ်မနုၤလဲၣ်, စီၤပၤလၢမ့ၢ်တၢၡမူၤအ့လး, တၢၡမူၤအ့လးအစိၤ စီၤပၤစီၤလူးပၢတၢ်ယံာ် 2 နံၣ်, စီၤပၤစီၤဒၤဝံးပၢတၢ်ယံာ်ဝဲဒၣ်အနံၣ် 40, ဒီးစီၤပၤစီၤၡလိၤမိၣ်ပၢတၢ်နံၣ်အံၤ 40, ခဲလၢာ်ခဲဆ့ 472 နံၣ်, 472 နံၣ်အံၤန့ၣ် တၢ်အၢၣ်လီၤတထံၣ်လၢစီၤယိၤၡူအၢၣ်လီၤတၢ်ဒီးပှၤခံဘိဖိလၢ ပတမၤသံသုဘၣ်, ဘၣ်ဆၣ်သုဘၣ်မၤပကုၢ်ပပှၤတုၤမုၢ်မဆါတနံၤအံၤလီၤန့ၣ်, မတၤထီဒါလဲၣ်န့ၣ်, စီၤပၤစီၤစီလူး ဖဲအဝဲဒၣ်ကဲထီၣ်စီၤပၤန့ၣ်, ပကထံၣ်ဘၣ်ဝဲဒၣ်ဖဲ 2 ၡမူၤအ့လး, တနံၤညါအံၤလံာ်စီဆှံလၢပမၤလိအီၤန့ၣ်, မ့ၢ်ဝဲဒၣ်လံာ်စီဆှံလၢဘၣ်ထွဲလိာ်သးကိးဆၢဒဲး, 2 ၡမူၤအ့လး အဆၢဒိၣ် 21 န့ၣ်, ပကထံၣ်ဘၣ်ဝဲဒၣ် အဆၢဖိ 1 တုၤလၢ 9 ရှဲဘၣ်ရှဲအဃိ ယတဲလံာ်စီဆှံကွဲးဒၣ်န့ၣ် တကမၣ်ဘူး, ရှဲဝဲဒၣ်လၢပဝဲသ့ၣ်တဖၣ်လၢ ပှၤလၢအဖးအီၤအဂီၢ်န့ၣ်လီၤ. စီၤပၤစီၤဒၤဝံး ပၢတၢ်ထံကီၢ်တမုာ်ဘၣ်. ပဝဲပသ့ၣ်ညါလၢစီၤပၤစီၤဒၤဝံးပၢတၢ်ခါထံကီၢ်မုာ်လီၤ. ဘၣ်ဃးဖဲစီၤပၤစီၤဒၤဝံးစးပၢတၢ်န့ၣ် တၢ်သၣ်ဝံၤလီၤဒိလီၤ 3 နံၣ်, တမ့ၢ်လၢစီၤပၤဒၤဝံးအဃိသ့ၣ်ညါဝဲဒၣ်, တဲဝဲဒၣ်ကစၢ်ဧၢ, ဘၣ်မနုၤအဃိတၢ်သၣ်ဝံၤလီၤဒိအိၣ်ထီၣ်လၢယထံကီၢ်ပူၤ နးနးကလဲာ် 3 နံၣ်လဲၣ်, ယမၤကမၣ်ဘၣ်တၢ်မနုၤလဲၣ်. Why? ယမၤကမၣ်တၢ်ဘၣ်, ယမၤကမၣ်ဘၣ်တၢ်မနုၤလဲၣ်. ကစၢ်ယွၤထီၣ်က့ၤဝဲဒၣ် စီၤဒၤဝံးတဘျီဃီလၢ ပမ့ၢ်ကွၢ်ဒၣ် ဒီးစီၤဒၤဝံးအမုၢ်နံၤတဖၣ်န့ၣ် တၢ်သၣ်ဝံၤလီၤဒိ 3 နံၣ်, တနံၣ်တနံၣ်ဘၣ်တနံၣ်လီၤ. စီၤဒၤဝံးသံကွၢ်တၢ်လၢယွၤဒီးစံးဆၢဝဲဒၣ်, မ့ၢ်လၢစီၤစီလူးအဃိ, နကွၢ်, တမ့ၢ်စီၤဒၤဝံးအဃိ, စီၤဒီးစီၤပၤအဆိကတၢၢ်တဂၤလၢအမ့ၢ်စီၤပၤစီၤစီလံန့ၣ် ပၢတၢ်ယံာ်ခံနံၣ်လီၤနီၤ. ပၢတၢ်ယံာ်ခံနံၣ်လီၤ. ဘၣ်ဆၣ်စီၤပၤစီၤစီလူးန့ၣ် ဘၣ်မနုၤအဃိ တၢ်သးဝံၤလီၤဒိအိၣ်ထီၣ်က့ၤလၢအဝဲဒၣ်, အဝဲတအိၣ်လၢၤဘၣ်, တသံလံ, သံလံ. ဘၣ်ဆၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ်, အဝဲန့ၣ်လူၤမၤသံပှၤခံဘိၣ်ဖိသ့ၣ်တဖၣ်ခဲလၢာ်ခဲဆ့ တဲဒၣ်လၢအံၣ်စရ့လးအကျါန့ၣ် တခီဘီမုၢ်ဖိတဘၣ်အိၣ်ဘၣ်. အအံၤခဲနကထံၣ်, ပကထံၣ်. အဃိန့ၣ် စီၤပၤစီၤဒၤဝံးန့ၣ် တၢ်ကီဘၣ်အီၤတခါ, စီၤပၤစီၤစီလူးတအိၣ်လၢၤဘၣ်, ဘၣ်ဆၣ်တၢ်လၢအဝဲလူၤမၤသံဝဲဒၣ်ပှၤခံဘိၣ်ဖိလၢ စီၤယိၤၡူအၢၣ်လီၤဒီးကစၢ်ယွၤမၤထွဲဝဲဒၣ်တုၤအကဲအိၣ်အံၤ 472 နံၣ်လံ. တၢ်အၢၣ်လီၤတခါအံၤအဖီခိၣ် အဝဲလဲၤမၤသံဘၣ်ပှၤခံဘိၣ်ဖိ သးကဖျိးဝဲဒၣ်အမျိုးခဲလၢာ်နီၤ. သးကဖျိးဝဲဒၣ်အမျိုးခဲလၢာ်ခဲဆ့န့ၣ် ပကထံၣ်ဒီးဝံၤဒီးပှၤခံဘိၣ်ဖိန့ၣ်မ့ၢ်ဒၣ် ပှၤအမိၢ်ဖိအကျါန့ၣ် ဒူၣ်ဖိထၢထဲဆံးဆံးဖိတဒူၣ်လီၤ. လူမျိုးခွဲဖိဆံးဆံးဖိတဒူၣ်လီၤ. တမ့ၢ်ပှၤအါဂၤဘၣ်. ပကထံၣ်ဘၣ်ဖဲတမ့ၢ်ပှၤအါဂၤဘၣ်. အအံၤဖဲအဆၢဖိ 2 န့ၣ်တဲလဲၣ်, အဝဲဃုမၤသံဝဲဒၣ် ပှၤခံဘိၣ်ဖိသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. လီၤကမၢကမၣ်တခါ တနံၤညါအံၤ ယပုၢ်ဒ့မုၣ်တဂၤသံကွၢ်ယၤ, တၢ်လၢပလဲၤလၢစ့ပူၤ, ဒီးပလဲၤစ့ပယီၤမ့ၢ်ဝံၤ ပတပှ့ၤဒၣ်အဝဲသ့ၣ်မံစိာ်အၢပှၤန့ၣ် တၢ်ဆိၣ်အၢဘၣ်ပှၤ. ဖဲန့ၣ်ယမါတဲအီၤ မ့မ့ၢ်ဝဲမံဒၢဒ် တဲဝဲဒၣ်လဲၤဒ်န့ၣ်ဘၣ်တကဲဘၣ်, အဝဲသ့ၣ်ဆိၣ်အၢတၢ်ဘၣ်လၢဖိသၣ်. ယတဲအီၤန့ၣ်လၢလံာ်စီဆှံပူၤအိၣ် ကမၤကဲ ယကတဲပျးနၤ. ဆူတနံၤညါအံၤန့ၣ် တၢ်ဂ့ၢ်တခါအံၤန့ၣ် လၢလံာ်စီဆှံပူၤအိၣ်နီၤ. ပှၤခံဘိၣ်ဖိသ့ၣ်တဖၣ် ဘၣ်ပျံၤဘၣ်ဖုးတၢ် ဘၣ်ပျံၤဘၣ်ဖုးတၢ်လၢစီၤပၤစီၤစီလူးပၢတၢ်ခံနံၣ်အတီၢ်ပူၤန့ၣ် ကွၢ်ကွၢ်, ပကထိပကဖးသကိး ပကတၢၢ်မုၢ်ဒ့မုၢ်ထိန့ၣ်ပှၤ, ဖဲအဆၢဖိ 3 န့ၣ်တဲလဲၣ်, ဒီးစီၤဒၤဝံးစံးလၢပှၤခံဘိၣ်ဖိ, ယကမၤလၢသုဂီၢ်မနုၤတမံၤလဲၣ်. ယကမၤတၢ်ပူၤဖျဲးဒ်သိးသုကဆိၣ်ဂ့ၤယွၤအတၢ်န့ၢ်သါလၢမနုၤတမံၤလဲၣ်. ပှၤခံဘိၣ်ဖိတဆိၣ်ဂ့ၤလၢပှၤအံၣ်စရ့လးဘၣ်, ဆိၣ်အၢဝဲ, ဆၢအၢဝဲ လၢတၢ်လူၤမၤသံအီၤအဃိန့ၣ်လီၤ. အဃိသတးန့ၣ် ပှၤအံၣ်စရ့လးဖိသ့ၣ်တဖၣ် တၢ်သးဝံၤလီၤဒိအိၣ်ဒီးသၢနံၣ်, တၢ်ဂ့ၢ်တခါအံၤ လီၤကမၢကမၣ်ဒံး. တနံၤညါအံၤ ပှၤတဆိၣ်ဂ့ၤနၤ, ပှၤတဆၢဂ့ၤနၤန့ၣ် နဖံးတၢ်မၤတၢ်တဘၣ်လီၢ်ဘၣ်စးအဃိ စီၤဒၤဝံးတဲဒၣ် ဒ်သိးသုကဆိၣ်ဂ့ၤက့ၤ, ဒ်သိးသုကမ့ၢ်တၢ်ပိာ်ဝဲဒၣ် ပမ့ၢ်တဲလၢ သုကမ့ၢ်တၢ်ပိာ်ဝဲဒၣ်, သုကဆၢဂ့ၤဆၢဝါဝဲဒၣ် ယွၤအပှၤကလုာ်အံၤအဂီၢ်န့ၣ် ယဘၣ်မၤကီသုလၢတၢ်မနုၤတမံၤလဲၣ်န့ၣ် တဲယၤ. ပှၤခံဘိၣ်ဖိအိၣ်ဒီးပှၤအံၣ်စရ့လးယံာ်လံအဃိသတးန့ၣ် ယွၤအပှၤဂီၢ်မုၢ်သးဒိၣ်ဘၢ တဘၣ်ဟ့ၣ်ပှၤတိၢ်တဂ့ၤ. ပတသးလီၤကျိၣ်စ့အိၣ်ထူလၢနီတခါဘၣ်. အဝဲသ့ၣ်ဃ့တၢ်ဒ်န့ၣ်န့ၣ်လီၤ. ပကထံၣ်ဘၣ်ဝဲဒၣ်, အဝဲဒၣ်တဲဒ်လဲၣ်, ပတအဲၣ်ဒိးမၤသံပှၤအံၣ်စရ့လးဖိနီတဂၤဘၣ်. ဘၣ်ဆၣ်လၢစီၤပၤစီၤစီလူးအစိၤန့ၣ် အဝဲလူၤမၤသံဝဲဒၣ်ပှၤတုၤဒၣ်လဲာ်လၢပမျိုးကပြုတ်ခဲလၢာ်ခဲဆ့အဃိန့ၣ် တဲဝဲဒၣ်ဒ်လဲၣ်, ဟ့ၣ်ပှၤလၢစီၤပၤစီၤစီလူးအဖိခွါနွံဂၤ လၢပကမၤသံအီၤန့ၣ်တက့ၢ်. စီၤပၤစီၤစီလူးအဖိခွါတသ့ၣ်ညါတၢ်နီတမံၤဘၣ်. ဘၣ်ဆၣ်လၢအပၢ်အံၤအဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်ဘၣ်သံဝဲဒၣ်ဖဲန့ၣ် ပကထံၣ်ဘၣ်ဒၣ် စီၤဒၤဝံးတဲဒၣ် ကစၢ်ယွၤဧၢ ယဘၣ်မၤဒ်လဲၣ်. မၤဒ်အဝဲသ့ၣ်ဃ့ဝဲဒၣ်အသိးန့ၣ်လီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ် ခီဖျိလၢအဝဲမ့ၢ်ဒၣ်စီၤယိၤနၤသၣ်အတံၤသကိးအဃိ စီၤယိၤနၤသၣ်အဖိခွါလၢအမ့ၢ်စီၤမဖံးဘိၡ့န့ၣ် ဒုးပူၤဖျဲးဝဲ, အဝဲဟ့ၣ်လီၤဝဲဒၣ်ဖဲအဆၢဖိ 8 န့ၣ် ပကထံၣ်ဘၣ်ဖဲလဲၣ်. အဆၢဖိ 8 န့ၣ်တဲ, ဒီးစီၤပၤဟံးန့ၢ်စီၤအၤယၤအဖိမုၣ်နီၢ်ရံစပၤအဖိခွါခံဂၤ, ဟံးန့ၢ်ဝဲဒၣ်လၢစီၤစီလူးအဖိခွါလၢအမ့ၢ်နီၢ်ရံစပၤအဖိခွါအကျါခံဂၤ, ဒီးဟံးန့ၢ်ဝဲဒၣ်လၢနီၢ်မ့ရၤအဖိခွါအကျါယဲၢ်ဂၤ, ဒီးအဝဲဒၣ်ဟ့ၣ်လီၤဝဲဒၣ်လၢမတၤလဲၣ်, ပှၤခံဘိၣ်ဖိလၢအမ့ၢ်ပှၤဃ့ဝံဖိသ့ၣ်တဖၣ်, ဒီးကွၢ်လၢအဆၢဖိ 9 န့ၣ်တဲလဲၣ်, ဒီးအဝဲသ့ၣ်ဆၢသံအီၤလၢကစၢၢ်လိၤလၢယွၤအမဲာ်ညါ, ဒီးလီၤဃံၤဝဲနွံဂၤတဘျီဃီဒီးဘၣ်တၢ်မၤသံအီၤ လၢကူးဘုမုၢ်နံၤတဖၣ်လၢတၢ်အခီၣ်ထံးလၢတၢ်ကူးစိဘုမုၢ် ဖဲန့ၣ်မးတၢ်သးဝံၤလီၤဒိကတၢၢ်န့ၣ်လီၤ. ကစၢ်ယွၤ ပမၤကမၣ်တၢ်, ပမၤကမၣ်တၢ်အဃိ တၢ်အၢၣ်လီၤလၢစီၤယိၤၡူအၢၣ်လီၤဝဲဒၣ်အံၤန့ၣ် အဝဲဒၣ်ဟံးန့ၢ်ဝဲဒၣ်မူဒါတုၤ လၢစီၤပၤစီၤစီလူးအစိၤ, တုၤလၢစီၤပၤစီၤၡလိၤမိၤအစိၤဒၣ်လဲာ်, ပှၤကံၢ်ဘိၣ်ဖိသ့ၣ်တဖၣ်အံၤန့ၣ် အဝဲဒၣ်တမၤသံဝဲဘၣ်. ခီဖျိလၢတၢ်အၢၣ်လီၤတဘီလၢစီၤယိၤၡူမၤတၢ်ဃူတၢ်ဖိး ဒီးပှၤဂီၢ်မုၢ်န့ၣ်လီၤ. အဃိဘၣ်သ့ၣ်သ့ၣ် ပကမ့ၢ်မဆါပှၤကလုာ်အစ့ၢ်ကတၢၢ်တကလုာ်, ပကမ့ၢ်မဆါပှၤသ့ၣ်တဖၣ်ဒ်လဲၣ်ဂ့ၤဒ်လဲၣ်, တနံၤညါအံၤကစၢ်ယွၤအပှၤဂီၢ်မုၢ်တမ့ၢ်ဒၣ်လဲာ်. ခီဖျိလၢအခ့အပှၤစီၤယိၤၡူအၢၣ်လီၤဝဲဒၣ်လၢ ပတမၤသံသုဘၣ်, သုဘၣ်လဲၤဃုာ်တၢ်ဒီးပှၤ မူဃုာ်တၢ်ဒီးပှၤ, ဒ်ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ်, 472 နံၣ် တုၤလၢစီၤပၤစီၤၡလိၤမိၤအစိၤဒၣ်လဲာ်, ကစၢ်ယွၤအတၢ်တိာ်ကျဲၤ အထံဖိကီၢ်ဖိလၢမ့ၢ်စီၤပၤစီၤစီလူးက့ၤမၤဒၣ်လဲာ် ကစၢ်ယွၤတကးဘၣ်. အဃိန့ၣ် တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ် လံာ်ကတိၤဒိ 21 အဆၢဖိ 30 န့ၣ်, လံာ်ကတိၤဒိ 21 အဆၢဖိ 30 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢ လံာ်စီဆှံပာ်ဖျါဝဲဒၣ် တနံၤညါအံၤလၢပကပာ်သူၣ်ပာ်သး တၢ်ကူၣ်သ့ တၢ်ကူၣ်တၢ်ဆး ဒီးတၢ်ကူၣ်ထီၣ်ဖးလီၤထီဒါယွၤန့ၣ် တအိၣ်ဘၣ်. တၢ်လၢကထီဒါကစၢ်ယွၤလၢပှၤကညီကူၣ်ထီၣ်န့ၣ် တအိၣ်နီတခါဘၣ်ဒီး မၤဝဲဒၣ်ကစၢ်ယွၤအတၢ်တိာ်လၢကဟးဂီၤတသ့နီတခါဘၣ်အံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤလၢလၢပှဲၤပှဲၤန့ၣ်လီၤ. ထါစံးထီၣ်ပတြၢၤ 33 အဆၢဖိ 10, 11 စ့ၢ်ကီး ပကထံၣ်ဘၣ်ဝဲဒၣ် လံာ်စီဆှံတၢ်ကွဲးလၢယွၤအတၢ်အၢၣ်လီၤန့ၣ် ပကထံၣ်ဘၣ်ဒၣ် ထါစံးထီၣ် 33 အဆၢဖိ 10, 11 န့ၣ်တဲလဲၣ်, ယွၤမၤဟးဂီၤပှၤကလုာ်တဖၣ်အတၢ်ကူၣ်တၢ်ဖးလီၤ. ပှၤဂီၢ်မုၢ်အတၢ်ကူၣ်ထီၣ်ဖးလီၤတၢ်န့ၣ် ဒုးကဲထီၣ်ဝဲလၢတၢ်ကလီကလီလီၤ. ယွၤကူၣ်ထီၣ်ဖးလီၤတၢ်န့ၣ် အိၣ်ဂၢၢ်ဆိးကျၢၤလီၤထူလီၤယိာ်, ဒီးအတၢ်ဆိကမိၣ်လၢအသးန့ၣ် အစိၤစိၤဃၣ်ဃၣ်လီၤ. အစိၤစိၤဃၣ်ဃၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်တခါ လၢစီၤပၤယဟိၤၡဖးပာ်ဖျါက့ၤဒၣ်, ပမ့ၢ်ကွၢ်ဒၣ်ဖဲခံကွဲးနီၣ်တၢ်အဆၢဒိၣ် 20, စီၤယဟိၤၡဖးန့ၣ် ဘၣ်တၢ်ဟဲကဝီၤဃာ်လၢဒုၣ်ဒါသ့ၣ်တဖၣ်မၤဘီမုၢ်ဖးဒိၣ်သ့ၣ်တဖၣ်, ဖဲခံကွဲးနီၣ်တၢ်အဆၢဒိၣ် 20 အဆၢဖိ 6 န့ၣ် ပကထံၣ်ဘၣ်ဝဲဒၣ် စီၤယဟိၤၡဖးသူဒၣ်တၢ်ကတိၤတခါလီၤ. ဖဲဒုၣ်ဒါလၢအမ့ၢ်ဝဲဒၣ် ပှၤအမိၣ်ဖိမ့ၢ်ဂ့ၤ, ပှၤအမိၣ်ဖိမ့ၢ်ဂ့ၤ, ပှၤမိၤအၣ်ဖိမ့ၢ်ဂ့ၤ, ပှၤမူနးဖိသ့ၣ်တဖၣ်ဟဲကဝီၤဃာ်အခါန့ၣ် ခံကွဲးနီၣ်တၢ်အဆၢဒိၣ် 20 အဆၢဖိ 6 န့ၣ် စီၤယဟိၤၡဖးကတိၤတၢ်ဒီးတဲဝဲဒၣ်ဒ်လဲၣ်. ဒီးစံးဝဲဒၣ်, ယွၤပပၢ်ကစၢ်ဧၢ, နမ့ၢ်ကစၢ်လၢမူခိၣ်တမ့ၢ်ဘၣ်, ဒီးနပၢပှၤကလုာ်တဖၣ်အဘီအမုၢ်ခဲလၢာ်တမ့ၢ်ဘၣ်, ဒီးတၢ်စိကမီၤ, ဒီးတၢ်အဂံၢ်ဘါအိၣ်ဝဲလၢနစုပူၤ, ဒီးပှၤပာ်ဆၢထၢၣ်သးထီဒါနၤတအိၣ်ဘၣ်တမ့ၢ်, ဒုၣ်ဒါကဝီၤဃာ် ဘၣ်ဆၣ်စီၤယဟိၤၡဖးသ့ၣ်ညါဝဲဒၣ်လၢ အိၣ်ဝဲဒၣ်လၢကစၢ်ယွၤအစုပူၤအဃိန့ၣ် အဝဲဃုကစၢ်ယွၤ, ဒီးယွၤကလုၢ်ဟဲလီၤဝဲဒၣ်, ပကထံၣ်ဘၣ်ဒဲး အံၣ်စရ့လးဧၢ, ပျံၤတၢ်တဂ့ၤ, တၢ်ဒုးသုန့ၣ် တမ့ၢ်သုတၢ်ဘၣ်, တၢ်ဒုးသုန့ၣ်မ့ၢ်ယွၤအတၢ်လီၤ. The battle is belong to God. တၢ်ဒုးသုန့ၣ် ယွၤအတၢ်ဖဲနအးလီၤတၢ်လၢအစုပူၤလီၤ. အဂ့ၢ်ဒ်အံၤ, ပှၤကညီကမၤမဆါဒ်လဲၣ်ဒ်လဲၣ်, မ့မ့ၢ်တၢ်ဟဲလၢကစၢ်ယွၤန့ၣ် တနံၤညါအံၤ ပှၤကညီမၤဟးဂီၤအီၤတသ့ဘၣ်. နမ့ၢ်ယွၤအဖိ လၢယွၤတ့နၤ, ယွၤအိၣ်ဒီးတၢ်ကူၣ်, အိၣ်ဒီးသးလၢအဟ့ၣ်လီၤနၤအံၤ, တနံၤညါအံၤ တၢ်မနုၤမးမၤဟးဂီၤနၤတန့ၢ်ဘၣ်န့ၣ် ကစၢ်ယွၤတဲလဲၣ်. ထိၣ်ဖိဒၣ်လဲာ်မ့ၢ်တဘၣ်ယသးန့ၣ် တလီၤတဲာ်ဘၣ်. သုဝဲသ့ၣ်တဖၣ် သုဂ့ၤန့ၢ်ထိၣ်ဖိသ့ၣ်တဖၣ်ခဲလၢာ်ခဲဆ့. အဃိန့ၣ် တနံၤအံၤပဝဲဒၣ်သးဟးဂီၤအလီၢ်တအိၣ်ဘၣ်. ဆၢကတီၢ်မ့ၢ်ဘၣ်ဒီး ပကဘၣ်က့ၤတၢ်, ဘၣ်ဆၣ်အဆၢကတီၢ်တဘၣ်ဒံးဒီး ပသူၣ်ကိၢ်သးဂီၤအလီၢ်တအိၣ်ဘၣ်. အဂ့ၢ်ဒ်လဲၣ်, ကစၢ်ယွၤအတၢ်တိာ်န့ၣ်ဂၢၢ်ကျၢၤဝဲထီဘိန့ၣ်လီၤ. တၢ်ဂ့ၢ်ခံထံၣ်တထံၣ်လၢအကတၢၢ်တဘီန့ၣ် တၢ်သူၣ်ကညီၤသးကညီၤ အိၣ်လၢပှၤလၢအပျံၤအီၤအလီၢ်, ပှၤလၢအပျံၤအီၤအလိၤထီဘိ. လူၤကၣ် 1:50, အအံၤမ့ၢ်ဒၣ်လံာ်စီဆှံပာ်ဖျါဝဲဒၣ် ထံထံကျါကျါလၢပဝဲသ့ၣ်တဖၣ် ကစၢ်ယွၤအိၣ်ဒီးတၢ်တိာ်ထီဘိအသိးန့ၣ် အဝဲအိၣ်စ့ၢ်ကီးဒီး ပှၤလၢအပျံၤအီၤသ့ၣ်တဖၣ်အဂီၢ် တၢ်သးကညီၤန့ၣ် အိၣ်ဝဲဒၣ်ထီဘိစ့ၢ်ကီးန့ၣ်လီၤ. အအံၤမ့ၢ်တၢ်တခါ လၢတဟါညါအံၤ တၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ်လီၤ. တဲဝဲဒၣ်ဒ်လဲၣ်, ဒီးအတၢ်သူၣ်ကညီၤသးကညီၤ အိၣ်ဝဲလၢပှၤလၢအပျံၤအီၤလိာ်အစိၤစိၤအဃၣ်ဃၣ်လီၤ. ပှၤလၢအပျံၤအီၤအဂီၢ် ကစၢ်ယွၤအတၢ်သးကညီၤ အိၣ်ဝဲဒၣ်အစိၤစိၤအဃၣ်ဃၣ်လီၤ. ပမ့ၢ်ကွၢ်လၢ ခ့ခါလံာ်စီဆှံတဲလဲၣ်, အဝဲဒၣ်ဒုးနဲၣ်တၢ်သးကညီၤလၢပှၤလၢအမၤလၤကပီၤအီၤထီဘိ လၢပှၤတစိၤဘၣ်တစိၤန့ၣ်လီၤ. ယသ့ဘၣ်သူၣ်ဘၣ်သးလီၤ. နအိၣ်ဖဲလဲၣ်ဖဲလဲၣ်, တနံၤညါအံၤ ကစၢ်ယွၤအဘျုးအိၣ်ဝဲဒၣ်, ကစၢ်ယွၤဒုးနဲၣ်အဘျုးအဖှိၣ်ထီဘိလၢပှၤလၢအမၤလၤကပီၤအီၤ တစိၤဘၣ်တစိၤလီၤ. လၢမဲာ်ညါစိၤမဲာ်ညါစိၤလံန့ၣ် အခံပစိၤန့ၣ် ပှၤလၢအမၤလၤကပီၤယွၤန့ၣ် ယွၤဒုးနဲၣ်အီၤ ယွၤအတၢ်သးကညီၤန့ၣ်လီၤ. အဃိသတးန့ၣ် တနံၤညါအံၤ ပမ့ၢ်ကွၢ်စဲလံာ်ကလီးစဲ လံာ်ကလီးစဲအပူၤန့ၣ် ပကထံၣ်ဘၣ် ကလီးစဲအဆၢဒိၣ် 1 အဆၢဖိ 16 န့ၣ် လံာ်စီဆှံပာ်ဖျါဝဲဒၣ်တၢ်ဂ့ၢ်ဒ်လဲၣ်. တၢ်ပူၤဖျဲးလၢကစၢ်ယွၤအစုတၢ်ဘၣ်တ့န့ၣ်တအိၣ်နီတခါဘၣ်. မ့ၢ်ပကထံၣ်ဘၣ်ဝဲဒၣ် လံာ်ကလီးစဲအပူၤန့ၣ် ပကထံၣ်ဘၣ်ဝဲဒၣ် 1:16 န့ၣ်တဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့သးလၢအစုပူၤ, တၢ်အိၣ်လၢမူခိၣ်, တၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့, တၢ်လၢပထံၣ်တသ့ဘၣ်, တၢ်လီၤပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်ခိၣ်မ့ၢ်ဂ့ၤ, တၢ်စိကမီၤမ့ၢ်ဂ့ၤ, ကယဲၢ်တၢ်တမံၤလၢ်လၢ်ဘၣ်တၢ်တ့အီၤလၢအစုပူၤဒီးလၢအဂီၢ်လီၤ. တနံၤညါအံၤ တၢ်လၢပသးပ့ၤနီၣ်ပသးန့ၣ် ပသ့ၣ်ညါတၢ်ခဲလၢာ်န့ၣ် ကစၢ်ယွၤတ့ဝဲဒၣ်လီၤ. ဘၣ်ဆၣ်တနံၤညါအံၤ တၢ်လၢပသးပ့ၤနီၣ် လၢအဂီၢ်န့ၣ် ပသးပ့ၤနီၣ် ကစၢ်ယွၤတ့တၢ်ခဲလၢာ်အံၤန့ၣ် ပမ့ၢ်သ့ၣ်ညါလၢယွၤအဂီၢ်လီၤ. ယၤန့ၣ်မ့ၢ်ဒၣ်လၢယွၤအဂီၢ်လီၤ. ယဟဲလၢကစၢ်ယွၤအအိၣ်, ယမၤယွၤတၢ် ဆၢကတီၢ်ဘၣ် ယကက့ၤဆူယွၤအအိၣ်လီၤ. အအံၤမ့ၢ်ဝဲဒၣ် တၢ်တခါလၢပဝဲပှၤကိးဂၤဒဲး ပကဘၣ်သ့ၣ်ညါဝဲဒၣ်န့ၣ်လီၤ. အဃိတၢ်ဂ့ၢ်တနီၤနီၤကစၢ်ယွၤတ့ဝဲဒၣ်န့ၣ် မလိုတဲ့အပိုင်း ထက်ထက်တည့်တည့် မလိုတဲ့အပိုင်းကိုလည်း ဘုရားက ထက်ထက်တည့်တည့် အါတက့ၢ်ပဝဲသ့ၣ်တဖၣ် ကစၢ်ယွၤမၤတၢ်န့ၣ် အပူၤအလိၤတအိၣ်ဘၣ်. ဘၣ်ဆၣ်တနံၤအံၤ တၢ်လၢကစၢ်ယွၤမၤတၢ်တနီၤန့ၣ် မလိုတဲ့အပိုင်းကိုလည်း ထက်ထက်တည့်တည့်ကို သတိထားမိပါလိမ့်မယ် န့ၣ် ပမ့ၢ်ကွၢ်ဒၣ်လၢ တၢ်လၢတလိၣ်ဘၣ်တဖၣ် အိၣ်ဝဲဒၣ်လၢကဒုးနဲၣ်ယွၤအတၢ်မၤလီၤလးန့ၣ်လီၤ. တမ့ၢ်ထဲတၢ်အလိၣ်ဘၣ်. တနံၤအံၤ ပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤ တၢ်ဂ့ၢ်တနီၤဖဲန့ၣ် ပကထံၣ်ဘၣ်ဝဲဒၣ် မလိုအပ်တဲ့အပိုင်းကို ပြပြသွားတယ် အအံၤမ့ၢ်တၢ်တခါလၢလီၤကမၢကမၣ်စ့ၢ်ကီး လၢပမ့ၢ်ဆိကမိၣ်က့ၤအီၤ တဟါညါအံၤ အဃိသတးန့ၣ် ပဝဲသ့ၣ်တဖၣ် လိုအပ်တဲ့အရာချည်းပဲ ဘုရားသခင်သုံးတာမဟုတ်ဘူး။ မလိုအပ်တဲ့အပိုင်းကိုလည်း ဘုရားက ထည့်ထည့်ပြီး ဘုရားဘုန်းတော်ထင်ရှားဖို့အတွက် တၢ်လၢတလိၣ်ဘၣ်သ့ၣ်တဖၣ် တၢ်လၢအရ့တဒိၣ်ဘၣ်သ့ၣ်တဖၣ်စ့ၢ်ကီး ကစၢ်ယွၤသူသူဝဲဒၣ်ဒ်သိး ယွၤအလၤကပီၤကအိၣ်ဖျါထီၣ်န့ၣ်လီၤ. ပကကွၢ် လၢလံာ်စီဆှံ 1 မိၤၡ့ 37 ပကထံၣ်ဘၣ်ဒၣ် တလိၣ် တၢ်ဂ့ၢ်တခါန့ၣ် နမ့ၢ်တကွဲးသ့ ခဲဒ်တမ့ၢ်လၢပတဲကမၣ်လံာ်စီဆှံဘၣ်မး တၢ်လၢယအဲၣ်ဒိးတဲန့ၣ် တလိၣ်အပိုင်းတခါန့ၣ် တလိၣ်လၢၤဘၣ်ဆၣ် လံာ်စီဆှံပၢနုာ်ဝဲဒၣ် လၢကစၢ်ယွၤအလၤကပီၤကလၢပှဲၤအဂီၢ်န့ၣ်လီၤ. ပမ့ၢ်ကွၢ် 1 မိၤၡ့အဆၢဒိၣ် 37, 1 မိၤၡ့အဆၢဒိၣ် 37 အဆၢဖိ 14 တုၤလၢ 17 န့ၣ် တၢ်ဂ့ၢ်တခါအံၤန့ၣ် အပိာ်ပာ် အပိာ်ပာ်အါကံလီၤ. အပၢ်စံးဝဲဒၣ်စီၤယိၤသး, လဲၤဆူနဒီပုၢ်ဝဲၢ်အအိၣ်, လဲၤကွၢ်အီၤ, ဒီးအဝဲသ့ၣ်တဖၣ်အိၣ်မၤသးဒ်လဲၣ်, မဲာ်တဲးလဲးသ့ၣ်တဖၣ် သိသ့ၣ်တဖၣ်အိၣ်ဆူၣ်န့ၣ် လဲၤကွၢ်, ဒီးပကထံၣ်ဘၣ်ဝဲဒၣ် လဲၤကွၢ်ဒီးဟဲက့ၤစံးဘၣ်ယၤတက့ၢ်. မၢအဟးထီၣ်လၢဃ့ဘြိၣ်အပျီၢ်, ဒီးအဝဲသ့ၣ်ဟဲဆူၡးက့ၣ်လီၤ. မၢအဟးထီၣ်လၢဃ့ဘြိၣ်အပျီၢ်, ဒီးအဝဲသ့ၣ်ဟဲဆူၡးက့ၣ်လီၤ. စီၤယိၤသး, ကစၢ်ယွၤအ plan ပူၤဖဲန့ၣ် အပၢ်တဲအီၤန့ၣ် ဘၣ်လဲၤလီၤတၢ်မနုၤလဲၣ်. လဲၤလၢနဝဲၢ်အအိၣ် လၢဃ့ဘြိၣ်အပျီၢ်, ဒီးဟဲဆူၡးက့ၣ် ဝံၤလံ. ဘၣ်ဆၣ်ပကထံၣ်ဘၣ်စီၤယိၤသးလဲၤဒ်အပၢ်တဲအီၤအသိးန့ၣ်, အဝဲဒၣ်ဟးဝ့ၤဝီၤလၢပှၢ်ပူၤဘျီ ဃုဝဲဒၣ်အဝဲၢ်ဒ်အပၢ်တဲအီၤလံာ်စၢ်အသိးန့ၣ် အဝဲဃုဝဲတဘၣ်. မ့မ့ၢ်ပဝဲသ့ၣ်တဖၣ် ပဟဲက့ၤသ့လံ. ဘၣ်မနုၤလဲၣ်, အပၢ်တဲအဝဲတ့ၢ် တၢ်လီၢ်ဖဲန့ၣ် နဒီပုၢ်ဝဲၢ်သ့ၣ်တဖၣ်ကွၢ်သိ, အဝဲလဲၤဃုဝဲတဘၣ်ဘၣ်. ဟဲက့ၤသၢ, နက့ၤသ့လံက့ၤ, ဘၣ်နီတမံၤဘၣ်, နပၢ်တဲနၤတဝံၤလံ ယလဲၤဃုကနၤ, ယတထံၣ်ဘၣ်က့ၤ, ဝံၤလံ နဟဲက့ၤသ့မး. ဘၣ်ဆၣ်တကတၢၢ်ကဒီးဖဲန့ၣ်ဘၣ်. တၢ်အပိုင်းဖိတခါန့ၣ်မးတလိၣ်န့ၣ်, စီၤယအဲၣ်ဒိးတဲ ပိုင်းဖိတခါအံၤ လၢအပာ်မၢလီၤအီၤန့ၣ် အဝဲဒၣ်လဲၤဝဲဝံၤလံ. ဘၣ်ဆၣ်န့ၣ် ပကထံၣ်ဘၣ်ဒၣ်ဖဲဖဲန့ၣ်တဲမလဲၣ်, ပှၤတဂၤသံကွၢ်အီၤ နမၤတၢ်မနုၤလၢပှၢ်ပူၤလဲၣ်. ယဃုယဒီပုၢ်ဝဲၢ် ဒုးနဲၣ်လၢ်ယၤဖဲအကွၢ်တၢ်တက့ၢ်. ဒီးပှၤတဂၤန့ၣ်စံးဝဲဒၣ် ဟးထီၣ်လံအံၤလံ. အဂ့ၢ်ဒ်အံၤ, ယနၢ်ဟူလၢအစံး လဲၤသကိးလၢဒိသၣ်တပာ်လၢၤဘၣ်. အပာ်မၢလီၤသးတပာ်ဘၣ်အဃိ အဃိန့ၣ် တနံၤညါအံၤ စီၤယိၤသးမ့ၢ်လဲၤထံၣ်ဘၣ်ဖုဒၣ် အဒီပုၢ်ဝဲၢ်သ့ၣ်တဖၣ်လၢဟ့းဘြိၣ်, မ့ၢ်လဲၤထံၣ်ဘၣ်ဝဲဒၣ် အဒီပုၢ်ဝဲၢ်သ့ၣ်တဖၣ်လၢဟ့းဘြိၣ်ကဲ, အပၢ်တဲဒၣ် လဲၤဆူၡက့ၣ်, ဝံၤလံ, ပြဿနာရှဲလံ. ဘၣ်ဆၣ် တၢ်ဂ့ၢ်တခါအံၤအဖီခိၣ်န့ၣ် အဝဲလဲၤတထံၣ်ဒီပုၢ်ဝဲၢ်နီတဂၤအဃိသတးန့ၣ် ပှၤတဂၤတဲအီၤ, ပှၤတဂၤန့ၣ်တမ့ၢ်အပၢ်ဘၣ်, တမ့ၢ်စ့ၢ်ကီးပှၤလၢအသ့ၣ်ညါဝဲဘၣ်. ပှၤတဂၤတဲအီၤ လဲၤ, ယနၢ်ဟူလၢအဝဲသ့ၣ်တဲ, အဝဲလဲၤဒၣ်တဂၤလီၤနီၤ, ဝံၤတဲတဲ ယဆံးယမံလးညါနီၤ, ဆိကမိၣ်တၢ်ဘီၣ်သ့သ့တဂ့ၤ, ဆံးယမံလး အဝဲကဘၣ်လဲၤဝဲဒၣ်ဆူဒိသၣ်, တမ့ၢ်အပၢ်မၢအီၤလၢၤဘၣ်, အဝဲဘၣ်လဲၤဝဲဒၣ်လၢပှၤတဂၤတဲအီၤ. ဆိုတော့ မ့မ့ၢ်ယၤန့ၣ် ယဟဲက့ၤလံ, လံာ်စီဆှံန့ၣ် ကတၢၢ်ဖဲန့ၣ်လံ. ဘၣ်ဆၣ် အပိာ်ဖိသ့ၣ်တဖၣ်အံၤ မ့ၢ်တၢ်လၢနဆိကမိၣ်အီၤတဘၣ်ဘၣ်, မ့ၢ်တလဲၤဝဲ ပြဿနာ ထဲထီၣ်ဘၣ်. ဘၣ်ဆၣ်တနံၤအံၤန့ၣ် ပကထံၣ်ဘၣ်ဒၣ်, ဒီးပှၤတဂၤန့ၣ်တဲဒၣ်လဲၤဆူဒိသၣ်လံ, ဒီးအဝဲသ့ၣ်တဖၣ်န့ၣ် ထံၣ်ဘၣ်အီၤလၢအယံၤ, ထံၣ်ဘၣ်အီၤအဝဲလဲၤန့ၣ် ဆံးယမံလးန့ၣ် လဲၤဝဲဒၣ်, ဒီးတချုးဘူးဒံးဘၣ်ဒီး ကူၣ်ထီၣ်ထီဒါအီၤလၢအကမၤသံအီၤလီၤ. ဆိုတၢ်ဂ့ၢ်တခါအံၤန့ၣ် မ့ၢ်လၢစီၤယိၤသးတဒိကနၣ်ပၢ်ကလုၢ်န့ၣ် နတဲဒ်န့ၣ်ဧါ, နတဲတသ့ဘၣ်. တၢ်အပိုင်းဖိတခါအံၤ မ့ၢ်တၢ်တခါလၢကစၢ်ယွၤအဲၣ်ဒိးမၤတၢ်န့ၣ်လီၤ. ဆိကမိၣ်ကွၢ်တၢ်လၢပတဲကစၢ်ယွၤကလုၢ်ကထါသ့ၣ်တဖၣ် နမ့ၢ်ဆိကမိၣ်က့ၤအီၤခဲလၢာ်န့ၣ် တမ့ၢ်တၢ်ဘၣ်ဆၢဘၣ်တီဘၣ်. အဝဲဒၣ်မ့ၢ်လဲၤလီၤဃ့ဘြိၣ်န့ၣ်ဝံၤလံ, ဘၣ်ဆၣ်က့လဲၤဝဲတုၤလၢဒိသၣ်, ဒီးအဝဲဒၣ်လဲၤဝဲဒၣ်ဒီး တမၤဘၣ်တၢ်နီတမံၤဖဲန့ၣ် ပှၤဖီၣ်အီၤန့ၣ်လီၤ. ခံခါတခါ, တၢ်လၢအတလိၣ်တခါန့ၣ် လံာ်စီဆှံထးပာ်ဖျါထီၣ်ဒီး ဖဲပကထံၣ်ဘၣ်န့ၣ် 37 အဆၢဖိ 24 န့ၣ်တဲလဲၣ်, ဒီးဟံးန့ၢ်အီၤဒီးတ့ၢ်လီၤကွံာ်အီၤလၢတၢ်ပူၤလီၤ. ဒီးတၢ်ပူၤန့ၣ်အိၣ်ကလီလီၤ. ထံတအိၣ်ဘၣ်လၢအပူၤဘၣ်. တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ထံဆါကစီဒီ, ဒ်သိးတၢ်ဆူခါန့ၣ် အဝဲသ့ၣ်သူထံကသ့အဂီၢ် ကူၣ်ဃာ်ထံပူၤသ့ၣ်တဖၣ်, ထံပူၤအံၤတပူၤဒ်တမ့ၢ်ထံမူထံပူၤ, မ့ၢ်ဒၣ်မူခိၣ်စူၤထံပူၤဒီဃာ်ဝဲအဂီၢ်. အဃိသတးန့ၣ် တနံၤညါအံၤထံပူၤအိၣ်ကလီလိာ်နကွဲးဧါ, လိာ်နကွဲးဧါ. ဘၣ်ဆၣ်ဖဲပထံၣ်ဝဲဒၣ်လၢတၢ်ဂ့ၢ်တခါအံၤ, မ့မ့ၢ်ဘၣ်ဖုးလၢ ဧ့ဘြိၣ်န့ၣ် ထံပူၤတပူၤတအိၣ်ဘၣ်. ဘၣ်သ့ၣ်သ့ၣ်ကမၤသံဝဲဒၣ်စီၤယိၤသးန့ၣ်တဲဘၣ်. အက့ဖဲတုၤဝဲဒၣ်လၢ ဒိသၣ်ဒီးန့ၣ် တၢ်လီၢ်ဖဲန့ၣ်ပှၤကူၣ်ဃာ်ထံပူၤအလိၣ်သ့ၣ်တဖၣ်အိၣ်မး. စရီအဝဲသ့ၣ်တၢ်မနုၤလဲၣ်, ပၢနုာ်ဝဲဒၣ်လၢထံပူၤလၢထံတအိၣ်ဘၣ်, ထံပူၤခီလီတပူၤအံၤ, ထံပူၤခီလီတပူၤနာ်က့နကွၢ်, အိၣ်ဝဲဒၣ်လီၤလၢတၢ်မနုၤလဲၣ်, ဒိသၣ်လီၤ. အဃိနနၢ်ပၢၢ်ကအိၣ်တသ့ဘၣ်. ဘၣ်ဆၣ်တနံၤအံၤနနၢ်တပၢၢ်ဘၣ်ဆၣ် ကစၢ်ယွၤကျဲၤတၢ်လၢအကတီၢ်ကတီၢ်န့ၣ်, ဖဲန့ၣ်န့ၣ် အဝဲသ့ၣ်ကျ့ၤကွၢ်ကဒီးဝဲဒၣ်လၢဘၣ်ခီန့ၣ် တၢ်လၢဝ့ၢ်ဒိသၣ်န့ၣ်မ့ၢ်ဝဲဒၣ် ကျဲလၢပှၤလဲၤထီၣ်က့ၤလီၤအလီၢ်အိၣ်, ပကဘၣ် 25 န့ၣ်, ပှၤယံၤၡမးဖိသ့ၣ်တဖၣ် ဟးပှ့ၤဝဲဒၣ်ကုၢ်, ဒီးဟးဆါတၢ်ပှ့ၤတၢ်န့ၣ်, ကျဲဝဲန့ၣ်တအိၣ်လၢဧ့ဘြိၣ်ဘၣ်, မ့ၢ်အိၣ်လၢဧ့ဘြိၣ်န့ၣ် မ့ၢ်တၢ်လီၢ်လၢအံၣ်စရ့လးအကီၢ်ပူၤလီၤနီၤ. အက့ဝဲန့ၣ် လဲၤတုၤဝဲဒၣ်လၢတၢ်မနုၤလဲၣ်, ဒိသၣ်, ဒိသၣ်န့ၣ် မ့ၢ်တၢ်လီၢ်တခါလၢ ပှၤယံၤၡမၤအ့လးသ့ၣ်တဖၣ်, ပှၤကူၣ်လဲၤမၤကၤသးသ့ၣ်တဖၣ် အကျဲအိၣ်ဖဲန့ၣ်, ထံပူၤဒီးလဲၤအိၣ်ဝဲဒၣ်လၢဒိသၣ် ပှၤအံၣ်ၡမၤအ့လးအကျဲစ့ၢ်ကီးလၢပှ့ၤတၢ်ဆါတၢ်န့ၣ် လဲၤအိၣ်ဝဲဒၣ်လၢဒိသၣ်အဃိန့ၣ်, တနံၤညါအံၤမ့တမ့ၢ်ဘၣ်ဖုးလၢအဝဲၢ်သ့ၣ်တဖၣ်သုးဝဲဒၣ်အလီၢ်ဆူ ဒိသၣ်န့ၣ်, စီၤယိၤသးလၢကစၢ်ယွၤကဆှၢအီၤဆူကီၢ်အဲၤကူပတူးန့ၣ် တနံၤညါအံၤလဲၤဝဲဒၣ်တတုၤဘၣ်. စီၤယိၤသးအပၢ်မၢဒၣ်လဲာ်လၢဧ့ဘြိၣ်လီၤ. ဘၣ်ဆၣ်က့လဲၤတုၤလၢဒိသၣ်, ဒိသၣ်မးတကးဒံးဘၣ် အဝဲၢ်သ့ၣ်တဖၣ်တ့ၢ်လီၤလၢထံပူၤန့ၣ် အိၣ်ဒၣ်လၢဒိသၣ်လီၤ. ဝံၤတက့ၢ်န့ၣ် ပှၤအံၣ်ၡမၤအ့လးသ့ၣ်တဖၣ်ဟဲပှ့ၤအီၤ ဒီးပမ့ၢ်တဲလၢအဖုၣ်န့ၣ် အဝဲဒၣ်လဲၤတုၤဝဲဒၣ်လၢအဲၤကူပတူး, တၢ်ဂ့ၢ်သ့ၣ်တဖၣ်အံၤ တမ့ၢ်တၢ်ဘၣ်ဆၢဘၣ်တီနီတခါဘၣ်, အိၣ်ဒီးကစၢ်ယွၤအတၢ်ရဲၣ်တၢ်ကျဲၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဖဲပလီၤဘၣ်လၢကစၢ်ယွၤအတၢ်ရဲၣ်တၢ်ကျဲၤအပူၤခါန့ၣ်, တနံၤညါအံၤဒ်စီၤယိၤသးအသိး တသ့ၣ်ညါတၢ်နီတမံၤဘၣ်, ဘၣ်ဆၣ် ဘၣ်တၢ်သုးတၢ်ကျဲၤအီၤလၢကစၢ်ယွၤလၢဖဲန့ၣ်အခါသးအိၣ် 17 နံၣ်လီၤ. အဝဲဒၣ်ဘၣ်လဲၤခီဖျိ 13 နံၣ်ညါ, ဘၣ်ဆၣ်တနံၤအံၤသ့ၣ်နီၣ်တခါလၢ 1 ကရံၣ်သူး 13 အဆၢဖိ 10, 10 အဆၢဖိ 13 တဲလဲၣ်, လၢတၢ်မနုၤလဲၣ်, တၢ်လၢသုတူၢ်တန့ၢ်ဒုးကစၢ်ယွၤဟ့ၣ်သု, မ့ၢ်ဟ့ၣ်သုန့ၣ်လၢတၢ်လ့ပစီအပူၤန့ၣ် အဒုးအိၣ်ထီၣ်ဝဲဒၣ် ကျဲတဘိန့ၣ်လီၤ. အဃိတနံၤအံၤကစၢ်ယွၤတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်တခါလၢပနၢ်ပၢၢ်အီၤကီဘၣ်ဆၣ်, အဝဲဒၣ်အိၣ်ဒီးတၢ်သူၣ်ကညီၤသးကညီၤလၢ ပှၤလၢအသန့ၤသးလၢအီၤသ့ၣ်တဖၣ်အဂီၢ်န့ၣ်လီၤ. န့ၣ်မ့ၢ်တၢ်တခါလၢပထံၣ်ဘၣ်ဝဲဒၣ် လၢစီၤယိၤသးအတၢ်အိၣ်မူခံခါတခါ ဒ်ပမၤလိလံာ်စီဆှံအသိးန့ၣ်, ပမ့ၢ်ကွၢ်ဒၣ်ဖဲရူး, နီၢ်ရူးသး အဆၢဒိၣ် 2 အဆၢဖိ 3 စ့ၢ်ကီး ပကထံၣ်ဘၣ်ဝဲဒၣ် လၢတၢ်ဂ့ၢ်တခါအံၤ အိၣ်ဖျါဝဲဒၣ်လၢလံာ်စီဆှံပူၤ, လီၤကမၢကမၣ်ဒိၣ်မး, ဒီးယဖးယမၤန့ၢ်စ့ၢ်ကီးတၢ်ဂံၢ်တၢ်ဘါဒိၣ်မး လၢတနံၤညါအံၤ အိၣ်ကတဲာ်ကတီၤသးအခါန့ၣ်လီၤ. ပကထံၣ်ဘၣ်ဒၣ်နီၢ်ရူးသးအဆၢဒိၣ် 2, လံာ်နီၢ်ရူးသးအဆၢဒိၣ် 2 အဆၢဖိ 3 န့ၣ် တၢ်ဂ့ၢ်တခါလၢတဲဝဲဒၣ်ဒ်လဲၣ်. ဒီးလဲၤဝဲဒီးဟဲနုာ်ဝဲလၢ, ဒီးထၢထီၣ်တၢ်လၢပှၤကူးဘုအလီၢ်ခံ, တၢ်မၤအသးလၢအဘၣ်လၢစံာ်အလီၢ်လၢအမ့ၢ်စီၤဘိအၣ်အတၢ်, လၢအမ့ၢ်စီၤအလံၤမ့လ့ၣ်အပှၤဟံၣ်ဖိကျါလီၤ. စီၤအလံၤမ့လ့ၣ်သံလံမး, သံလံမး, အပှၤဟံၣ်ဖိအကျါလီၤ. တၢ်လၢတနံၤညါအံၤ နီၢ်ရူးသးန့ၣ် ဟဲက့ၤပိာ်ဝဲဒၣ်အမံၤပှၢ်အခံန့ၣ် နမ့ၢ်ကွၢ်ဝဲဒၣ်ဖဲ 1 အဆၢဖိ 16 န့ၣ်, စံးဝဲဒၣ်ဃ့ကညးအီၤ ကဟဲက့ၤပိာ်ဘၣ်အမံၤပှၢ်အခံတၢ်န့ၣ် အနၢ်နၢ်နီၤ. ဘၣ်ဆၣ်တၢ်တခါအံၤ နီၢ်နၤမံနၢ်တပၢၢ်, နီၢ်ရူးသးနၢ်တပၢၢ်, ဘၣ်ဆၣ်ကစၢ်ယွၤနၢ်ပၢၢ် အဝဲဒၣ်ကလဲၤထၢတၢ်လၢ စီၤအလံၤမ့လ့ၣ်အပှၤဟံၣ်ဖိအကရၢၢ်အဂီၢ်န့ၣ် ကစၢ်ယွၤကတဲာ်ကတီၤဃာ်လၢန့ၣ် နီၢ်နၤမံဒ်တဲတဘၣ်ကွၢ်ယၤလၢ နီၢ်နၤမံလၢရ့ ကွၢ်ယၤလၢမၤရၤဂ့ၤလဲၣ် ကစၢ်ယွၤသိၣ်လိအခးမး အဃိသတးန့ၣ် လံာ်ရူးသးန့ၣ်စးထီၣ်လၢတၢ်အခးခဲလၢာ်လီၤ. ဘၣ်ဆၣ်ကတၢၢ်ဆၢပသ့ၣ် နာ်က့တဘျီဝဲပတသးလီ ပသးလီထဲတၢ်ဆၢခဲလၢာ်, ဘၣ်ဆၣ်တဘျီဘျီဒီး မ့ၢ်တၢ်တခါလၢဘၣ်ဆိကမိၣ်က့ၤ ဃ့ကညးဝဲဒ်သိးအသုတပိာ်အခံတဂ့ၤ. နီၢ်နၤမံမ့ၢ်တဲဘၣ်ဖဲနီၢ်ရူးသးပိာ်အခံ နီၢ်နၤမံဟဲက့ၤကသံလၢ စိတ်ဓာတ်ကျရောဂါ ဒီးကသံလီၤ. ဘၣ်မနုၤလဲၣ် ဝၤသံဖိသံ, နီၢ်ဟဲက့ၤကွၢ်ဟံၣ်အိၣ်ထဲ ကပီၤလုၢ်ဖးဆါဖၢ, ပှၤကွၢ်ပှၤတတိၢ်နီၣ်နီတဂၤ စိၤဖဲန့ၣ်န့ၣ် တဲဒၣ်လဲၣ်, အမံၤအဒဲးမုၢ်တဂၤအံၤဒ်ကကနးနးလီၤတဲလဲၣ်, ဖဲနလဲၤလီၤယကလဲၤ, ဖဲနမံလီၤယကမံ, ဖဲနပှၤကလုာ်န့ၣ်ကကဲထီၣ်ယပှၤတကလုာ် တၢ်တခါအံၤညိကွံာ်တၢ်ခဲလၢာ်မး တၢ်ကစၢ်ယွၤတၢ်ရဲၣ်တၢ်ကျဲၤ နနၢ်ကပၢၢ်ဧါ. ဖဲန့ၣ်တဲဝဲလဲၣ်, နကစၢ်ကကဲထီၣ်ယကစၢ်လီၤ အတခါဒ်ပိာ်ထံလီၤ. တနံၤညါအံၤ နကမ့ၢ်မဆါပှၤကလုာ်မတၤမတၤ နကမ့ၢ်မဆါမုၣ်ကမဲ တၢ်လၢမုၣ်ကမဲတဂၤန့ၣ်, အဝဲဒၣ်ဟဲက့ၤဝဲဒၣ်အနံၣ် 10 မးဖျီသးဒီးစီၤဘိအၣ်, ညါဝၤသံသရၣ်အနံၣ် 10 မး အဝဲဒၣ်ဆဲးဖျီသးလၢစီၤဘိအၣ်, အဃိန့ၣ်တဲဒၣ်လဲၣ်, ဖဲနသံယကသံ တၢ်တခါအံၤ မနဲညါ, တၢ်လၢကဲထီၣ်အထိၣ်ထံန့ၣ် နပှၤကလုာ်ကကဲထီၣ်ယပှၤကလုာ်, ဒီးနကစၢ်ကကဲထီၣ်ယကစၢ်လီၤ. အဃိန့ၣ်တနံၤညါအဝဲဒၣ် ကစၢ်ယွၤ နီၢ်ရူးသးလီၤတဲတုၤလၢ ကီၢ်ဘ့းလ့ဃ့ၣ်နီတဘျီ ဘၣ်ဆၣ် အဝဲဒၣ်ဟဲက့ၤပိာ်အမံၤပှၢ်အခံန့ၣ် အမံၤပှၢ်လၢမၤတၢ်တကဲ, အဝဲဒၣ်ဘၣ်ထွဲဝဲဒၣ်ဘုစဲသ့ၣ်တဖၣ် ဘၣ်စးထီၣ်တၢ်ဖံးတၢ်မၤလၢအဖုၣ်ဒီးပှၤဖှီၣ်ဖိယာ်ဖိ တၢ်လၢအံၣ်စရ့လးန့ၣ် မ့ၢ်ကူးဝဲဒၣ်ဘုန့ၣ် ကူးဝဲဒၣ်ထဲအခၢၣ်သးလီၤ. အကပၤန့ၣ်ပာ်တ့ၢ်န့ၢ်လၢပှၤဖှီၣ်ဖိယာ်ဖိ ဆိဒီးတနံၤန့ၣ် နီၢ်ရူးသး ပှၤတခီဘီမုၢ်ဖိ မုၣ်ကမဲမုၣ်တဂၤ လၢအသးအိၣ်အနံၣ် 30 ဃၣ်ဃၣ်န့ၣ် အဝဲဒၣ်ဘၣ်လုၢ်အီၣ်မံၤပှၢ်လၢပှၤဖှီၣ်ဖိယာ်ဖိလၢဘၣ်ဟးထၢဘုစဲ ဘၣ်ဆၣ်ကစၢ်ယွၤကတဲာ်ကတီၤန့ၢ်အီၤလၢအမ့ၢ်ဒၣ် စီၤဘိအၣ်လၢအမ့ၢ်စီၤလံၤမ့လ့ၣ်အဒူၣ်ဖိထၢဖိ ကကဲထီၣ်ဒၣ်ဒူၣ်ဖိထၢဖိတဒူၣ် အဝဲတဆိကမိၣ်ပူၤနီတဘျီဘၣ်. ဘၣ်ဆၣ်တနံၤအံၤကစၢ်ယွၤမၤတၢ်န့ၣ် မ့ၢ်မတၤတဂၤသ့ၣ်ညါတုၤလၢအကတၢၢ်လဲၣ်. ကစၢ်ယွၤအိၣ်ဒီးတၢ်သးကညီၤ လၢပှၤလၢအအးလီၤသးလၢာ်လၢာ်ဆ့ဆ့ဒ်သိးမုၢ်ကစီၤယိၤသး အကဲဒ်သိးနီၢ်ရူးသးသ့ၣ်တဖၣ် ပကထံၣ်ဘၣ်ဝဲဒၣ် တၢ်တခါအံၤမ့ၢ်တၢ်ကမၢကမၣ် လၢကဲထီၣ်ဒၣ်ပှၤလံၤမ့လ့ၣ်အဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. တၢ်လၢယနၢ်ပၢၢ်တခါန့ၣ် နီၢ်ရူးသးန့ၣ် တမ့ၢ်အဝဲဒၣ်သုးကွံာ်ဝဲဒၣ်တၢ်ကီတၢ်ခဲဘၣ်. မ့မ့ၢ်တခီယွၤသုးအီၤ ယွၤသုးအီၤလၢ အဝဲဒၣ်ကလဲၤတၢ်လၢယွၤအကျဲန့ၣ်လီၤ. အဃိတနံၤအံၤတဘျီဘျီ ပလဲၤတၢ်ပတကဲ တၢ်မိၣ်တဲပသးမၤရၤ နီၢ်နၤမံအကျဲန့ၣ် အတကဲဝဲဘၣ် မၤရၤ ဘၣ်ဆၣ်ယွၤသုးအီၤ လၢကကဲထီၣ်ဒၣ်တၢ်ဆိၣ်ဂ့ၤအီၤ အဝဲတသ့ၣ်ညါ အဃိမၤသ့ၣ်သ့ၣ်က့ ပလဲၤတၢ်ကျဲ ပစံးတၢ်တကးလီၤပသး, မ့ၢ်မၤရၤဆၢကတီၢ်လီၤ. ပတကဲဝဲဒၣ်ကျဲလၢပလဲၤ, ဘၣ်ဆၣ်တနံၤညါအံၤ ယွၤသုးနၤ လၢနကလဲၤတၢ်လၢအကျဲအဖီခိၣ်, နကျဲအဖီခိၣ် နလဲၤတၢ်ကမၣ်လံ, နီၢ်နၤမံဧၢ, နဖိသံဝါသံနတထံၣ်ဧါ, လဲၤတၢ် ယသုးနၤ လၢနကကဲထီၣ် နကလဲၤတၢ်လၢယကျဲအဖီခိၣ်အဃိသတး ယပၢနုာ်နၤ နီၢ်ရူၤသး လၢခဲက့ၤပိာ်နခံလီၤ. အဃိပကထံၣ်ဘၣ်ဝဲဒၣ် ယွၤကသုးတၢ်ကီတၢ်ခဲသ့ၣ်တဖၣ် ဒီးသုးနၤလၢအကျဲဖီခိၣ်န့ၣ် တနံၤအံၤနနၢ်တပၢၢ်ဘၣ်. အဃိန့ၣ် တနံၤညါအံၤန့ၣ် တၢ်လၢပမ့ၢ်ကွၢ်ဒၣ်လၢခံကတၢၢ်န့ၣ် စီၤပီအဖျီသးခါသးအိၣ်နံၣ် 80 လံန့ၣ်, စီၤနီၢ်ရူၤသးဖဲန့ၣ်ခါသးအိၣ် 40, ပမ့ၢ်ကွၢ်ဒၣ်ဖဲအကတၢၢ်အပူၤန့ၣ် happy ending ယဖးပျီမၤပျီတၢ်ဂ့ၢ်တခါ, ယဖးပျီမၤပျီတဲဒၣ် စီၤဘိအဟံးန့ၢ်နီၢ်ရူၤသး, ဒီးအဝဲဒၣ်ကဲထီၣ်အမါ အနံၣ် 10, အဝဲဒၣ်ဟဲက့ၤအိၣ်ဘၣ်လၢအံၣ်စရ့လးအကီၢ်, ဒီးလၢခံကတၢၢ်န့ၣ် လဲၤထၢဝဲဒၣ်ဘုစဲးလီၢ်န့ၣ် ကဲထီၣ်က့ၤဒၣ် စီၤအလံၤမ့လ့းအဒူၣ်ဖိထၢဖိန့ၣ်လီၤ. အဝဲတဆိကမိၣ်နီတဘျီ, ဆိကမိၣ်ဝဲဒၣ် ယမံၤပှၢ်မံသံကသံလီၤ, ယမံၤပှၢ်မံမံယကမံလီၤ. ဘၣ်ဆၣ်တနံၤညါအံၤလၢအဃိအမံၤပှၢ်ထီၣ်ဖီက့ၤ တၢ်ဟံးကစၢ်ယွၤ, လၢနဃိပှၤအဂၤကထီၣ်ဖီဒံးကိးတဂ့ၤ, လၢနဃိပှၤအဂၤကထူၣ်ဖျဲးဒံးကိးတဂ့ၤ, တနံၤညါအံၤတဘၣ်ပှၤအဃိနကမံပှၤအဃိနကမၤတၢ်တဂ့ၤ, တနံၤညါအံၤနဃိပှၤကထီၣ်ဖီ, ဒ်ပကထံၣ်ဘၣ်နီၢ်ရူၤသးန့ၣ် ပကထံၣ်ဘၣ်နီၢ်ရူၤသးန့ၣ် ဒၢထီၣ်ဝဲဒၣ်, ဒီးပှၤအါဂၤန့ၣ် မိၢ်ယုၢ်ပၢ်ယုၢ်န့ၣ်မံၤ, တၢ်လၢအဝဲသ့ၣ်အဖိတဂၤအံၤန့ၣ် ပှၤလၢပာ်ဝဲက့ၤ, ပှၤမုၣ်ကမဲသ့ၣ်တဖၣ် ပှၤပိာ်မုၣ်သ့ၣ်တဖၣ်လၢအကဒူၣ်အဃၢၤန့ၣ် ယဆိကမိၣ်စီၤအိၣ်ပ့ၤန့ၣ် အမိၢ်ပၢ်စီၤတချုးကစီၣ် မုၢ်ဆ့ၣ်လီၤဒီးပှၤဟဲကိးလံ, ဒ်သိးနကွၢ်အပိာ်စၢ်မး, ဝဲဒၣ်ပိာ်မုၣ်တဖၣ်န့ၣ် စံးဘၣ်နီၢ်နၤမံ မ်ယွၤဘၣ်တၢ်စံးထီၣ်ပတြၢၤ လၢအတပာ်လီၤတဲာ်ဘၣ်ကိးညၣ်တအိၣ်ဖျဲၣ်အပိာ်မုၣ်, တၢ်လၢကစၢ်ယွၤကျဲၤတံၢ်ကၢ်, မ့ၢ်အိၣ်ဖျဲၣ်ဖဲအပိာ်မုၣ်ကဘၣ်ထးအိၣ်ဖျဲၣ်အသီတဂၤဒံး, ဘၣ်ဆၣ်က့အိၣ်ဖျဲၣ်အပိာ်ခွါ, အဃိသတးတဲဝဲဒၣ်ဒ်လဲၣ်, တၢ်လၢစီၤအိၣ်ပ့ၤအခီပညီန့ၣ် မ့ၢ်တၢ်ခ့တၢ်ပှၤ, တၢ်ခ့တၢ်ပှၤ အခီပညီန့ၣ် တၢ်လၢတမၤညီနုၢ်အသးလၢအံၣ်စရ့လးအပူၤ, တၢ်လၢကစၢ်ယွၤန့ၣ် ပုံမှန် ပုံစံကျတဲ့ ပုံစံတိုင်း သင့်မြင်ထားတဲ့ ပုံစံတိုင်း မဟုတ်ဘူး. အဃိသတးန့ၣ်တၢ်လဲၣ်, တၢ်လၢပှၤကညီဆိကမိၣ်တသ့ ပှၤလၢဆိကမိၣ်တဘၣ်န့ၣ် တနံၤအံၤကစၢ်ယွၤမၤန့ၢ်တၢ်န့ၣ်လီၤ. အဃိသတးန့ၣ် ပှၤသ့ၣ်တဖၣ်အံၤဆၢဂ့ၤဝဲဒၣ်နီၢ်နၤမံတဲလဲၣ်, တၢ်အိၣ်မူအသီ ဒီးတၢ်ဘံၣ်တၢ်ဘၢလၢနသးပှၢ်အဆၢကတီၢ်လၢနသးနါပှၢ်အပူၤန့ၣ် ယွၤဟ့ၣ်လီၤနၤ ခီဖျိလၢနဒဲၣ်မုၣ်အံၤဒီး နလံၤခွါလၢအမ့ၢ်ဒၣ်စီၤအိၣ်ဘ့ၣ်လၢအမ့ၢ်ဒၣ်တၢ်ခ့တၢ်ပှၤန့ၣ်လီၤ. အဝဲသ့ၣ်မးတယုၢ်ဘၣ်အမံၤ, ပှၤလၢတၢ်ကပၤသ့ၣ်တဖၣ်ယုၢ်န့ၢ်ဝဲဒၣ်အမံၤန့ၣ်လီၤ. အဃိသတးတဲလဲၣ်, မ်ပှၤတဂၤအံၤမ့ၢ်ဟူထီၣ်သါလီၤ ဒီးအမ့ၢ်ဟူထီၣ်သါလီၤဆဲးကျိးလီၤ. ပကထံၣ်ဘၣ်စီၤအိၣ်ဘ့ၣ်န့ၣ် လၢခံကဲဒၣ်စီၤယံၤၡဲအပၢ်မး, စီၤယံၤၡဲအပၢ်လၢအမ့ၢ်စီၤဒၤဝံး, စီၤယံၤၡဲအပၢ်ဒီး ပကသ့ၣ်ညါ စီၤယံၤၡဲန့ၣ်မ့ၢ်ဒၣ် စီၤဒၤဝံးအပၢ်ဒီး လၢခံကတၢၢ်နမ့ၢ်က့ၤကွၢ်ခရံာ်တၢ်ဟဲလီၤစၢၤလီၤသွဲၣ်လါန့ၣ် စီၤအိၣ်ဘ့ၣ်ပာ်ဝဲဒၣ်န့ၣ်လီၤ. ခီဖျိလၢတၢ်မနုၤလဲၣ် နီၢ်ရူၤသး လၢအဝဲဒၣ်ဘၣ်ဃ့ကညးဝဲဒၣ်အမံၤပှၢ်, အမံၤပှၢ်တဂၤတဲ အိၣ်ရှဲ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  ပကကဲထီၣ်မုၣ်ကမဲနထးကွၢ်ခံဂၤလၢာ်, အန့ၣ်ပှၤကညီတၢ်ဆိကမိၣ်လီၤ. ဘၣ်ဆၣ်ဖဲပှၤကညီတဂၤအးလီၤသးဒၣ် နကစၢ်ကကဲထီၣ်ယကစၢ်န့ၣ်လီၤ. ဖဲန့ၣ်န့ၣ်စးထီၣ်ကစၢ်ယွၤမၤတၢ် လၢနီၢ်နၤမံနၢ်တပၢၢ်လၢ နီၢ်ရူၤသးနၢ်တပၢၢ်လၢ လဲၤထၢဝဲဒၣ်ဘုစဲးလီၤ ဝဲကဲထီၣ်ကဲဒၣ်ဘုစဲးအကစၢ်မုၣ်, ဒီးတကးဒံးဘၣ် နီၢ်နၤမံဆိကမိၣ်လၢဆွေဒိမျိုးဒိလံ, ဘၣ်ဆၣ်ခီဖျိလၢ နီၢ်ရူၤသးအဃိန့ၣ် ပကထံၣ်ဘၣ်ဒၣ်လၢ စီၤအိၣ်ဘ့ၣ်လၢတၢ်အိၣ်မူအသီ ဒီးတၢ်ဘံၣ်တၢ်ဘၢလၢအဝဲအသးပှၢ်ဆၢကတီၢ် ကစၢ်ယွၤဟ့ၣ်လီၤက့ၤဒၣ် ချံသၣ်စၢၤသွဲၣ်တခါအံၤဒီး တၢ်အကတၢၢ်တခါအံၤဆၢမး လၢပှၤအိၣ်လၢတၢ်ခိၣ်တၢ်ဃၢၤခဲလၢာ်ဒီး ပှၤတဂၤအံၤ အမံၤဟူထီၣ်ဝဲဒၣ် သါလီၤဝဲဒၣ်ဒိၣ်မးန့ၣ်လီၤ. တၢ်တနီၤနီၤစးထီၣ်လၢအခးလီၤ. ဘၣ်ဆၣ်ယွၤတၢ်ကတဲာ်ကတီၤန့ၣ် ကတၢၢ်က့ၤလၢတၢ်အဆၢသ့ၣ်တဖၣ်န့ၣ်လီၤ. အဃိတၢ်ဂ့ၢ်ခံခါတခါအခိၣ်တီန့ၣ်မ့ၢ်ဒၣ် တၢ်သူၣ်ကညီၤသးကညီၤအိၣ်လၢပှၤလၢအပျံၤအီၤ လၢခံခါတလီၢ် အဝဲဒၣ်ဒုးနဲၣ်တၢ်သးကညီၤလၢပှၤလၢအမၤလၤကပီၤအီၤ ထီဘိလၢပှၤတစိၤဘၣ် တစိၤအကျါန့ၣ် စိၤခဲအံၤစ့ၢ်ကီး ပှၤလၢအမ့ၢ်ဒၣ်စီၤဧိၤဘ့ၣ် လၢကစၢ်ယွၤကတဲာ်ကတီၤန့ၢ်ပဝဲသ့ၣ်တဖၣ်အံၤန့ၣ် မ့ၢ်ပှၤလၢ ဒုးသ့ၣ်ညါပှၤတၢ်အမူအသီ ခီဖျိကစၢ်ယွၤကလုၢ်ကထါ ဒီးဒုးမူက့ၤပတၢ်မုၢ်လၢ် လံာ် 1 ပ့းတရူး 1 အဆၢဖိ 3 ခီဖျိခရံာ်န့ၣ် တနံၤအံၤပဝဲသ့ၣ်တဖၣ် မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ လၢပာ်လၤပာ်ကပီၤပှၤလၢအပျံၤအီၤသ့ၣ်တဖၣ် တစိၤဝံၤတစိၤလၢပစိၤခဲအံၤဒၣ်လဲာ်, ပဝဲသ့ၣ်တဖၣ် ပအိၣ်ဒီးတၢ်အၢၣ်လီၤတခါအံၤ လၢပှၤလၢအပျံၤယွၤသ့ၣ်တဖၣ် ယွၤမၤလၤကပီၤအီၤန့ၣ်လီၤ. န့ၣ်မ့ၢ်တဟါညါအံၤ ပမၤလိကစၢ်အကလုၢ်ကထါ တၢ်ဂ့ၢ်ဒ်မ့ၢ်ဒၣ် Nothing can stop God plan. မတၤမး မၤကတၢၢ်ကစၢ်ယွၤအတၢ်ရဲၣ်တၢ်ကျဲၤလၢနဖီခိၣ်တသ့, ယဖီခိၣ်တသ့ဘၣ်. ကစၢ်ယွၤအတၢ်ရဲၣ်တၢ်ကျဲၤန့ၣ်ဂၢၢ်ကျၢၤဝဲထီဘိလီၤ. နမ့မ့ၢ်ကစၢ်ယွၤအဖိတနံၤညါအံၤ, ကစၢ်ယွၤအတၢ်ရဲၣ်တၢ်ကျဲၤဂၢၢ်ကျၢၤဝဲဒၣ်ခံခါတခါ, ယွၤမၤလၤကပီၤပှၤလၢအပျံၤအီၤ, ဒီးပာ်ထီၣ်ထီအီၤ လၢစိၤတစိၤဘၣ်တစိၤန့ၣ်လီၤ. န့ၣ်မ့ၢ်တဟါညါအံၤ ကစၢ်ယွၤအကလုၢ်ကထါ လၢပဟံးန့ၢ်အီၤ, ဒီးဒုးဂၢၢ်ဒုးကျၢၤက့ၤပတၢ်အိၣ်မူလၢပကသူၣ်လီၤပသး, ဒီးလဲၤသကိးတၢ်လၢကစၢ်ယွၤအတၢ်အၢၣ်လီၤအပူၤကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ကစၢ်ယွၤအကလုၢ်ကထါအံၤကမူဝဲဒၣ်လၢပပူၤ, ဒီးပကမူစ့ၢ်ကီးလၢအပူၤ, ဒီးပကမ့ၢ်ပှၤသ့ၣ်တဖၣ်လၢဒုးသးခုဘၣ်က့ၤကစၢ်ယွၤ လၢအပာ်လီၤပှၤလၢဟီၣ်ခိၣ်မဲာ်ဖံးခိၣ်ဒီး ကဲထီၣ်စ့ၢ်ကီးပှၤအုၣ်သးလၢယွၤအဂီၢ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.